สวัสดีครับ ဂီၤနံၤဟါလၢဂ့ၤဒီပုၢ်ဝဲၢ်ကိးဂၤဒဲးနီၤ, တဂီၤညါတိသးယၤကၠီဒၣ်ယၤဒီးလံနီၤ, တဂီၤညါဒီး ပကဟဲကွၢ်ကၢ်တၢ်လီၤဒီပုၢ်ဝဲၢ်နီၤ, ကဟဲကွၢ်ကၢ်လၢသူမွဲကျိတၢ်မ့ၢ်ပဟဲလီၤလၢကျဲဒီး ပကဒဲးအီၤတက့ၢ်ကူဒီးမး, ခဲဒီးပဒဲးအီၤန့ၣ်တစဲးဖိလံနီၤ, ပကဒဲးအီၤဘၣ်တကိးကွၢ်, အိၣ်အါဒံးဘၣ်နီၤ ခိၣ်မိၢ်နီၤ, မ့ၢ်အိၣ်အါဒံးဘၣ်ဒီပုၢ်ဝဲၢ်, မူခိၣ်ပဒဲးအီၤလၢဝါပူၤပာ်ခံလူန့ၣ် န့ၢ်တစဲးဖိလီၤ, အကဲအိၣ်အါအါအါတရံး ခိၣ်ကၠီၣ်န့ၣ် တူၢ်ဘၣ်ဂီၢ်ပာ်, ဘၣ်ဒီးပှၤကညီအီၣ်ဝံၤတသီပှၤယဲလီၤ, မ့ၢ်မ့ၢ်ဒံး, နီၢ်ခိၣ်မိၢ်နီၢ်ခိၣ်ပှၤအီၣ်ဝံၤတဘၣ်အီၣ်ဝံၤကဲလီၤ, ဒီပုၢ်ဒီဝဲၢ်အီၣ် ဒီပုၢ်ဒီဝဲၢ်အီၣ်ဝံၤတသီပှၤယဲလီၤနီၤ, မ့ၢ် ဒီး ဆိကမိၣ်ဒီး ဒီပုၢ်ဒီဝဲၢ်ဒီး ဒိတၢ်ဂ့ၤမးယၤတစဲး, နအီၣ်ဝံၤဒီး ယၤဒီးလၢအဒိတစဲးဒီး ယအီၣ်ဝံၤဒီး ပအီၣ်ဝံၤဒိဝဲ, မ့ၢ်ယၤဂ့ၤဘၣ်, ယၤဒိတၢ်ဂ့ၤလီၤကတၢၢ်ဒီး ယကွၢ်ဒီး ကဲယဂ့ၤလီၤဆီမး, ပှၤဒိတၢ်ဂ့ၤဒိမးယၤ ဒိတၢ်ဂ့ၤလီၤဆီမးယၤတစဲးမး, ယၤန့ၣ်ကဲဒိတၢ်ဂ့ၤလီၤဆီလီၤ, ပှၤလီၤဃါယၤတအိၣ်နီတဂၤဘၣ်ကလီကျါန့ၣ်, ယၤဒ်သိးယၤန့ၣ်မ့ၢ်ဟးထီၣ်လီၤမုၢ်ကနီၤ, ကွၢ်ထံအါမး, မ့ၢ်ဒံး ယဆီယဘၣ်ဆီၣ်သးမးမး, ဘၣ်ဆီၣ်လီၤသးမးမး မ့ၢ်တဆီၣ်လီၤသးဘၣ်န့ၣ်, သးလၢ ပိာ်မုၣ်ကစံၣ်ကၠီယၤမး, က့ၤအီၣ်တကိးတၢ်ဒီးဒီပုၢ်ဒီဝဲၢ်, က့ၤကူဒီးအိၣ်ဒီးဝဲအိၣ်တအါဒံးဘၣ်နီၤ, အိၣ်တအါဒံးဘၣ်, အိၣ်ဖဲဘၣ်ဖဲကြၢးမး, အိၣ်ဘၣ်ဖဲကြၢးကဲအဝံၣ်မးဒီး ဝံၣ်မး, အထီၣ်တီယၤ, မ့ၢ် ဘၣ်သးအီၣ်ဘျီဒီး က့ၤအီၣ်မုာ်လီၤနီၤ ခုပၢ်နီၤ, က့ၤအီၣ်မုာ်ဝဲနီၤ ခုမိၢ် လၢပဟဲဒၣ်တဂီၤဝဲဘၣ်နီၤ, မ့မ့ၢ်လၢအဂီၤဒီးတဂီၤနီတဘျီဘၣ် တၢ်တမၤကဲဒီးကဲ, မ့မ့ၢ်ယိၤနတဲလၢပကတ့လီၤနီၤ, မ့ၢ် လံ ပကတ့, သးနၤဟ့ ဒ်သိးပှၤသးပှၢ်တဲဝဲဒၣ်လီၤ မုၢ်တဆဲးကျိးလီၤခံပူၤဘၣ်ဂ့ၤ ဖဲတမုာ်ဘၣ်ဝဲဒၣ်, တန့ၣ်မး, မ့ၢ်လံ, ဘီဘီလီၤဒီပုၢ်ဒီဝဲၢ်, ဘီဘီလီၤ, ကဲဒ်သိးပတဲ, မံမံမံဘျီ ပှၤသးပှၢ်တဲဒၣ်, ပှၤညီလၢညါမံထူၣ်လီၤ မိၢ်ပၢ်တဲကဲလၢ, ပှၤမံထူၣ်န့ၣ် တၢ်ကိၢ်လီၤလီၤတၢ်မံညီၤဝဲပှၤခံပူၤညါ, တဲပျံၤဖိသၣ်လီၤ ဖိသၣ်မံတဘူၣ်လၢၤဘၣ်မး, အီ ဒ်န့ၣ်ဧါ, အအိၣ်မ့ၢ်ခုဘၣ်, အအိၣ်အါမးန့ၣ် ပကံၢ်ဖဲမူခိၣ်ခံလူၢ်ဒံး, မ့ၢ်လံ, မူခိၣ်ညါဘၣ်ဟးကံၢ်လူၢ်န့ၣ်, ဒ့လူၢ်န့ၣ်ဒ့, မ့ၢ်အထီၣ်ထီၣ်ဒံးဘၣ် ပှၤထီၣ်ဝဲ, က့ၤအီၣ်ဘၣ်တကိးတၢ်ဒီးဒီပုၢ်ဝဲၢ်, မ့ၢ်, မ့ၢ်, ဘီလီၤတီၢ်ဘှံးလီၤဘျီချီဃူအီၣ်ဃူ, မ့မ့ၢ်ကွၢ်ဒ်ညါဘီဒံးဘ့ၣ်ခံဘ့ၣ်န့ၣ် ဖးန့ၣ်, ဖးန့ၣ် ဖးန့ၣ်, နဖၢလီၤဝဲထံဆၢကွ့နီၤ, ဆၢကွ့, ဝဲန့ၣ်ဝံၣ်ကိးမး, ဒီပုၢ်ဒီဝဲၢ် ဘီဘီလီၤ, ဘၣ်အီၣ်လၢအလၣ်လီၤဒီပုၢ်ဝဲၢ် ဘၣ်အီၣ်ဒီးအလၣ်လၢပျီလီၤ ထီၣ်တအါဒံးဘၣ်မး, အိၣ်တအါဒံးဝဲဘၣ်နီၤ, မ့ၢ်, မ့ၢ်တဲလၢမၤအီၣ်ဒီးလၣ်ဒီးကမၤအီၣ်ဒီးလၣ်ယဲလီၤ, တဲအီၤဒီးကမၤဆံးအဘိလီၤဝဲဒၣ်, ဒီပုၢ်ဒီဝဲၢ်, မ့ၢ်အီၣ်တကဲဖိလံ တၢ်လူၢ်သၢလူၢ်, ကဲထီၣ်တအါဘၣ်, မ့ၢ်, ကဲအိၣ်အါဒံးဘၣ်, မ့ၢ်, အိၣ်ဖဲဘၣ်ဖဲကြၢး, န့ၣ်, တၢ်ကီတဲလၢထီၣ်မ့ၢ်အါဘျီန့ၣ် လၢမံၤပှၢ်မၤအီၣ်ဘၣ်ခဲကျီန့ၣ် ဖးန့ၣ်ဝဲ, ပှၤလၢနကံၢ်ကဲလီၤ, မ့ၢ်ခုဘၣ်, မ့ၢ်, နကံၢ်တပှဲၤတဲယီဒ့ဆါ, မ့ၢ်ယီဒ့ဆါသ့ၣ်ကံၢ်မုၢ်ဝဲ, အီၣ်ဝံၣ်မး, မ့ၢ်, ပဒီပုၢ်ဒီဝဲၢ်သ့ၣ်အီၣ်ဝံၣ်, မ့ၢ်, အိၣ်နီၤ အိၣ်တအါဒံးဘၣ်နီၤ, မ့ၢ်, ကဲ ပကကံၢ်ဆိဒီးတပျၢ်နီၤ, မ့ၢ်, ကဲ ဒီပုၢ်ဝဲၢ် ပကကံၢ်ဆိဒီးနီတပျၢ်နီၤ ဘျီပကလဲၤတိလိာ်သးလၢသူမှဲနံၤလီၤနီၤ, မ့ၢ်, ကဲ ဒီပုၢ်ဒီဝဲၢ်နီၤ ခါဒံးပဟဲလီၤတုၤလၢသူမှဲနံၤလံနီၤ ပဒဲးအီၣ်တၢ်ဒိးန့ၣ်န့ၣ်အါထီၣ်က့ၤတကဲနီၤ ဒီပုၢ်ဝဲၢ်ကွၢ်, တကဒိၣ်ဖိ, မ့ၢ်မ့ၢ်အံၤ ဒီပုၢ်ဒီဝဲၢ် အဝဲအိၣ်တအါဘၣ်နီၤ, အိၣ်တအါဘၣ်လီၤ ဒီးဆိကမိၣ်ကလီၤစၢ်လီၤနီၤ ခိၣ်မိၢ်နီၤ, ပကလဲၤထီၣ်လီၤစၢ်လၢထးတကဲနီၤ ဒီပုၢ်ဝဲၢ်နီၤ, မ့ၢ်, ဟဲကၠီတထံတနိ ဟဲပာ်အီၤတထံတနိ ကနၣ်ဒီး ဒီပုၢ်ဝဲၢ်, ဟဲကၠီစၢ်, ဒီးပကလဲၤလီၤစၢ်ဟီနီၤ ခိၣ်မိၢ်နီၤ, ပကလဲၤထီၣ်လီၤလၢထးတကဲနီၤ, မ့ၢ်, လီၤဖဲလီၤလီၤတုၤဖဲတၢ်ပျီပျီ ပကထုးဒီးယၤန့ၣ်မး, မ့ၢ်, ဘၣ်သ့ၣ်မ့ၢ်ဘၣ်တီဒီး ပကအီၣ်ဘၣ်ဘိခံဘိယၤနီၤ, မ့ၢ်, ပကလဲၤလီၤဘီၣ်ဒီးဘီၣ်လၢခဲကိး, ဘီၣ်ဟီဒီးပကလဲၤဒဲးအီၤ, အဝဲဒၣ်တၢ်ဒိးတၢ်လၣ်မ့ၢ်အါဝဲ ပကထီၣ်ဒဲးအီၤလၢထးတကဲ, အိၣ်ဝဲဖးခဲဒီးန့ၣ်, ဖးခဲဒီးဒုးအိၣ်ဒံးဘၣ်ထီၣ်မၤလၢသ့ၣ်ခံမး, ကဲပတဲဘၣ်ဒီပုၢ်ဝဲၢ် ပလဲၤထီၣ်တိလိာ်သးလၢပလဲၤလီၤစၢ်ဟီနီၤ, မ့ၢ်, ကဲ ဒီပုၢ်ဒီဝဲၢ်နီၤ, အဝဲ ပတလီၤစၢ်ဒံးဘၣ်နီၤ, ပကဝီၤတ့ၢ်ဆိနီတဝီၤ, ပတဲဒိၣ်ဒိၣ်တဘူၣ်ဘၣ်, ညါဟဲထီၣ်ဖဲထံဖိခါတကဲးမး, လၢကရိးနၢ်ခိၣ်လၢထံဆိကမိၣ်, ဘၣ်ခၢးယကချုးတနီၤဒံးကါ, မ့ၢ်, ချုးအချုးဘၣ်ခီကွၢ်ဘၣ်တကိးကွၢ်, ပျၢ်လီၤနီၤ ခိၣ်မိၢ်, မ့ၢ်, မ့ၢ်ဘၣ်တီၤဒံးဆိကမိၣ်ချုးလီၤ, ညါမနုၤလဲၣ်ဘၣ်, တၢ်မ့ၢ်အဒိၣ်အဆံးအယၤဘၣ်လီၤတံၢ်ဒံးဘၣ် ဆံးလၢထံဃိးယၤန့ၣ် ပမ့ၢ်လၢလၢအဘၣ်စၢ်န့ၣ်, မ့ၢ်မ့ၢ်မ့ၢ်, လၢကမ့ၢ်မ့ၢ်ညါဝဲတိၤလၢလၢအဒိၣ်ဖျါဘၣ်စၢ်န့ၣ်, မ့မ့ၢ်လၢအမ့ၢ်ဒိၣ်ဖျါဒီးအဘၣ်စၢ်န့ၣ်ဝဲဘၣ်စၢ်န့ၣ်လၢကဲမ့ၢ်, ကရိးနၢ်ခိၣ်, အလဲၤဟီၣ်ဖဲထံဖိတပူၤ, ဟဲလီၤကရိးလၢကဲးဒံး, မ့ၢ်ရိးတၢ်န့ၣ်ဘၣ်ချုးဘၣ်ဘၣ်ဒီး, ချုးဝဲတနီၤယၤဒီးနီၤ, မ့ၢ်မးပကလီၤစၢ်လီၤ, ကဲကဲဃဲလီၤဆိစၢ်ဒံးဒီးဝဲ, ကဲဒီးဝဲပကဝီၤတၢ်နၢလီၤလီၤနီၤ, မ့ၢ်ပကဟဲန့ၣ်လၢဟၢကဲးနီၤ, မ့ၢ်ဟဲန့ၣ်ဟၢဘၣ်တပ့ၢ်ဘၣ် ကၢ်ဖိယါအံၤသ့န့ၣ်, ကၢ်ဖိတၢ်ဃံကျါတၢ်မုာ်အါ, တၢ်မုၢ်လၢကစၢ်ပာ်လီၤဝဲယိယိဖျါန့ၣ် အခိၣ်သၣ်ဃုကဲဘူးလိာ်သးမ့ၢ် တၢ်ကဲဘၣ်လီၤယိယိလီၤ. ဃုအီၣ်ဘၣ်တကိးဒီးညါလၢသူမှဲကျိနီၤ ဒီပုၢ်ဝဲၢ်. မ့ၢ်ထံၣ်ဘၣ်လီၤလၢကၢ်န့ၣ် လီၤဘၣ် မ့ၢ်ကဲ ကူၣ်ဘၣ်လံ ဘျီမီၤတံၤမ့ၢ်ဘၣ်ဘၣ်ဘျီ သွံဃီလိာ်လၢထံယီၤ. မ့ၢ် မုာ်မး ဒီပုၢ်ဝဲၢ် ဃုအီၣ်ဘၣ်တကိးကဒီးညါဒီးလၢသူမှဲကျိ. မ့ၢ်ဘၣ်တီၤဒီး ညၣ်ပူၤပြံလဲၤထီၣ်လီၤန့ၣ်ဒီး ဘၣ်စၢ်မ့ၢ်န့ၢ်ဒီး အမ့ၢ်တီထံတစဲးဒီးဘၣ် ဘၣ် တၢ်မ့ၢ်သးခိၣ်လုၢ်အါနၤဧၢ တပျၢ်လီၤဘၣ်ဒီးသးခိၣ်လုၢ်ပှဲၤပှဲၤလံဒီး ပကမိၢ် ပှၤမၤဝဲဒၣ်တမုာ်ဘၣ်သးခိၣ်လုၢ်အါဘၣ်ဒီး. ဒ်နီၢ်ဟးခုဘၣ်. ထိၣ်ဖိလံၣ်ဖိကိး ကနၣ်မုာ်မးဒီးဝဲ. ဝဲယၤ ယဘၣ်ထုးအီၤန့ၢ်နၤယၤ ယဘၣ်တူၢ်အီၤန့ၢ်နၤယၤ. မ့ၢ် မ့ၢ် ကဲ ဒီးဝဲ ခါခါဒုးနီၢ်ခုပၢ် ပျၢ်လီၤစၢ်ကတၢၢ်လံနီၤ. မ့ၢ် မ့ၢ်ဧါ. နဟဲကၠီပှၤအီၤ မ့ၢ်အီၤ ခုပၢ်တဲညၣ်လဲၤလဲၤဒီးဝဲ ပလဲၤကွၢ်ဘၣ်တကိးန့ၣ်. ခုဘၣ်အိၣ်ဒီးစၢၤခိၣ်လုၢ်ယကွၢ်တသ့. မ့ၢ်ဧါ. ညါဝဲသိလၣ်လဲၤလဲၤလီၤ, ညါဝဲတမ့ၢ်ဘၣ်, ညါဝဲသိလၣ်ယါ ပပပပပပ ဘၣ်စၢ်ခိၣ်န့ၢ်ဝဲဘၣ်ပၢ်ဒီး, ဘၣ်သးဆံးကဲး, အီက့ၤထံၣ်လၢန့ၣ်ပာ်ဟီနီၤ. ဖဲန့ၣ် ညါလဲၤလဲၤ တဲကးလံကးလီၤဘၣ်ဝဲဒီးဝဲ, ဘၣ်ကၠီလၢပှၤနီၤ, ဘၣ်ကၠီလၢပှၤ အမ့ၢ်အံၤနီၤ, အကဲညါနီၢ်ဆံး, ဘၣ်ဘၣ်ယၤ, အဝဲဒၣ် ဘၣ်တၢ်မ့ၢ်န့ၢ်ဘၣ်ဆိ, ဘၣ်တၢ်မ့ၢ်န့ၢ်ဘၣ်ဟီတၢ် မ့ၢ် ကဲဘၣ် ညၣ်ဂီၢ်ပြံနီၤ ဒီပုၢ်ဒီဝဲၢ် နီၢ်ခုပၢ်ဒဲးလီၤ. ဟါ မ့ၢ်ဧါ. လၢဂီၤထီၣ်တသ့ မ့ၢ်ဂီၤထီၣ်ဒီးသးခိၣ်လုၢ်အါကလဲာ်, သးခိၣ်လုၢ်အါ လၢအါခုဘၣ်, လၢအါ, ဘၣ်ယၤဖု, ဘၣ်သ့ၣ်ညါဖျါလီၤဘိလီၤ, ဘၣ်, ဘၣ်တန့ၢ်ဝဲဘၣ်နၤ, ဘၣ်, ဘၣ်န့ၢ်လၢညါကမၤဖိနၤ, ညါကမၤဖိ, ညါကမၤဖိ, တဝံကုဒီးတနံၤညါ, ကုတပၣ်ဒီး, မ့ၢ် လၢထံၣ်နီၤဘိ, ညါဝဲကျါ, ပြူပြူပြူခးထီၣ်ထီၣ်န့ၣ်ဘၣ်ဒ်န့ၣ်, ဘၣ်တဘိခုဘၣ်ထူဖျဲးလံဧါမး, ခံဘိဧါ, ညါကမါအီၤ, ဝါ, ဒီပုၢ်ဒီဝဲၢ် ဘၣ်ခံဘိနီၢ်ခုဘၣ်တဲ, ညါကမါဖိ ညါကမါဖိဒီး, လီၤထံကျါလီၤနီၢ်ခုမိၢ်နီၤ, မ့ၢ်, လဲၤလဲၤဒီး ဝါ, ဆူလီၤကိၣ်ဒၢပှၤ ယဟဲဝံဒီးကိၣ်ဒၢဖျၢၣ်, ယဒွးလၢဟးဃုကံၢ်အတၢ်ဒိး, မုာ်မးဒီပုၢ်ဝဲၢ်, တနံၤညါတၢ်တကွၢ်ဘၣ်, တၢ် ပှၤဒီပုၢ်ဝဲၢ် မုၣ်ကီၢ်မ့ၢ်ကၠီဘၣ်ပှၤဒံးကွံာ်လီၤဒံးဝဲန့ၣ် ကွၢ်ဂ့ၤ, ကွၢ်ဂ့ၤ, ကွၢ်ဂ့ၤတဲတဲလၢခံတဘျီယါနီၤ, မ့ၢ် လၢခံတဘျီဘျီဟဲကၢလီၤဒီးကၠီ, နကၢလီၤဘျီ နဟဲကွံာ်န့ၣ်နီၤ, ညါမၤသၢဘိလံနီၤ ဒီပုၢ်ဝဲၢ်နီၤ, မၤတၢ်အဝဲ အဟိတကဲးဘၣ်, အကဲဒ်သိး မ့ၢ်မၤလၢန့ၣ်တီၤန့ၣ် အဝဲဘၣ်ချ့ကဲး ဘၣ်သၢဘိလံနီၤ, ဘၣ်ဘၣ်ကွၢ်ယါနီၤ, ဘၣ်သၢဘၣ်ဘၣ်ဘၣ်ဒီးညါ, သူမဲဘိဘိယါ, ညါသူမဲကျါ, ဘၣ်တန့ၣ်နီၤ, မ့ၢ်, ဘၣ်န့ၣ်ညါကမၤဖိ, မ့ၢ်တၢ်ပ့ၢ်ဟဲမုၣ်ကီၢ်လၢနကိညါကမၤဖိယကါ, ပယၤတဘၣ်ဘၣ်ဒီး, ညါညါဖိသၢဘိလံဒီပုၢ်ဝဲၢ် ညါကမၤဖိ ညါကမၤဖိက့လီၤ, မ့ၢ်, မ့ၢ်န့ၣ် ညါဝဲသိလၢကျါ, အဂီၢ်ပြံနီၤကဘၣ်နီၤ, အန့ၣ်အီၣ်ဘၣ်, မ့ၢ်အိၣ်ဒၣ်ရူ, အဝဲဖၢဒိၣ်, ပှၤလီၤတၢ်ပျၢ်လီၤဒိၣ်လၢလၢ်, အဝဲဘၣ်ဝဲန့ၣ်ညါကမၤဖိကျါနီၤ, တၢ်ဖဲလဲၣ်နီၤ, တၢ်ဖဲကဘၣ်, ဝံၣ်ဝံၣ်ဘဲဘဲလီၤဒီပုၢ်ဒီဝဲၢ် ဒီးပကလီၤလိာ်လဲၣ်နီၤ, တၢ်တဝီဝံၤလီၤ, မ့ၢ်, မ့ၢ်, လီၤလိာ်လီၤ တွံၢ်ဃီလၢထံကျီဘျီဖျါလီၤလီၤ, ပံထၢန့ၢ်နၤနီၤ, ကၢ်ထီဒီး လီၤယနပျၢ်န့ၢ်ယၤတၢ်ပာ်လီၤဒီး, အဝဲဒၣ်နဟဲဃီၤန့ၢ်ယၤတဖျဲကဲလီၤ, နဖီၣ်ဃာ်န့ၢ်ယၤဘျီ နဃီၤန့ၢ်ယၤတဖျဲကဲလီၤ, မ့ၢ်, ဒ်ကဘၣ်ဘၣ်တဘိဒီး, ဘၣ်ဘိဘိဒံး, ဖုအီၣ်ဘၣ်တကိးညါ မုာ်မးဒီပုၢ်ဒီဝဲၢ်, မ့ၢ်, တၢ်အၢအၢ ဘၣ်သ့ၣ်သ့ၣ်နလီၤကၢ်ဘၣ်, မ့ၢ်ဒီးကဘၣ်, တၢ် မုၢ်ကထူလဲၣ် မုၢ်ကထူလဲၣ် မုၢ်တဖျါဒံးဒီး, တၢ်အၢဘၢဝဲဒၣ်, မ့ၢ်ဧါ, ဘၣ်ဘိဘိဒံးအခုဘၣ်, ဘၣ်ခံဘိ, ညါမနုၤလီၤ, အညါကမၤဖိယဲလၢ်, အတလီၤဘၣ်ကၢ်ယဲဘၣ်နီၤမ့ၢ်န့ၣ်, မ့ၢ်, ဝဲလၢအါမးဒီပုၢ်ဒီဝဲၢ်, အထူဖျဲးဧါ, လၢအါပျံၤဒီး, ဟးရယၤအါ, ကဟးဖူဝဲလီၤကသ့ထံဒီး, အဖူလီၤကြၢးမဲာ်ပီၤလီၤဒုးဝဲဒုး ခုပာ်ကွၢ်တဂ့ၤလၢၤဘၣ်, ဒ်န့ၣ် တၢ်ဘျဲနခုပာ်ဒဲး, ဘၣ်ဒီးညါကမၤဖိခံဘ့ၣ်ဒီး, လီၤတံၢ်ကျး, ညါကမၤဖိ, ညါကမၤဖိသ့ၣ်ဝံၣ်ဝံၣ်လီၤဒီးဘၣ်, မ့ၢ်, အီ လၢန့ၣ်ဘ့ၣ်ယံၤနီၤ မုာ်မးဒီပုၢ်ဝဲၢ် ဃုအီၣ်ဘၣ်တကိးညါ, ခုပာ်စၢ်ခိၣ်, နတၢ်ဝဲဘၣ်ထဲစၢ်ခိၣ်လုၢ်ဒီး, ခုပာ်, ဘၣ်သံဃၢၤဆိကါဒီးလီၤလီၤကပျၢ်လီၤ, အလီၤလိၤလၢ်, ညါညါကမၤဖိဒုး, ဘျၢဘိနီၤ, မ့ၢ်, ဒီပုၢ်ဝဲၢ်, လၢယကတွံၢ်ဃီၤဆိကၢ်ဒ်ဘျီပလီၤဘၣ်တကိးနီၤ, မ့ၢ်, ကတွံၢ်ဃီၤဆိဒ်နီၤ, မ့ၢ်, ကဲဒီပုၢ်ဒီဝဲၢ်နီၤ အဝဲဒၣ်ဆိကမိၣ်ကတွံၢ်ဃီၤကၢ်လီၤနီၤ, ဘျီဒီး ညါဝါဟဲက့ၤဘၣ်ဒီးလၢခံဘိ, လီၤတံၢ်ကျးလီၤ ညါဝါဖိ ညါဘီဒံးဖိ သ့ၣ်ညါဘၣ်ဒီပုၢ်ဝဲၢ်, လၢကလၢဒိၣ်ဒိၣ်က့ဘၣ် sorry, အဒံးဘီမုၢ်ခုဘၣ်နီၤ, တၢ်မ့ၢ်တၢ်အဒိၣ်တၢ်ဝါ, ညါဘီဒံးမ့ၢ်ဘၣ် ကဲညါဘီဒံးယိယိ, မ့ၢ်ညါဘီဒံးယိယိကျးဘူး, တၢ်ကျးတီၢ်မး, မ့ၢ်မ့ၢ်မ့ၢ်, ဒိၣ်တၢ်ဂ့ၤမး, လီၤဂာ်လၢပန့ၢ်ဖဲမုၢ်ဟါလီၤန့ၣ်ဟီခုဘၣ်, နီၤ, တလီၤဂာ်, တၢ်လီၤကဲ, တၢ်လီၤန့ၣ်, အမဲဂီၤ, အီမ့ၢ် အတၢ်လီၢ်အမဲဂီၤဘၣ်နီၤ, မုၢ်ကီးဘၣ်ဒီးဟဲထီၣ်ဘျုးဘိညါဘၣ်ဒီးညါလီၤဘၣ်ဒီးဖဲ, အပၢ်ဃုာ်ဒီးညါဝါတိလါကျးဘၣ်ဒီး, မ့ၢ်ဧါ, ကီညါမုာ်မးဒီးဝဲ, စးခိၣ်လုၢ်ဒီးနၢ်ဘၣ်ဝါလီၤ, လီၤတံၢ်ကျးစးခိၣ်လုၢ်ဒီး, ဘၣ်ဘိဘိဒီး, နီၢ်ခုဘၣ်, မ့ၢ် မ့ၢ်, အကယီကယီ ဘၣ်သံဃီၤဝဲကဘၣ်, ကလဲၤတုၤဂီၤကဒီးတၢ်ဝဲညါ, ကဲဒီပုၢ်ဝဲၢ်, မ့ၢ်ဒီးတဘၣ်, လဲၤကတုၤဂီၤဆိဒ်နီၤ, မ့ၢ်လီၤဘၣ်တကိး, မ့ၢ်, ကဲဒီပုၢ်ဝဲၢ် ခဲခါအံၤဒုးနီၢ်ခုပၢ်လဲၤတုၤဂီၤကလၢထံဝါလံနီၤ. လီၤဘၣ်တကိးကလၢသုမုၢ်ကျိၤနီၤ ဒီပုၢ်ဝဲၢ်, မုာ်မး. ဘၣ်ပျၢ်န့ၢ်နၤဧါ, အံၤနဟးချ့ရၤလီၤ. ဟါ, အဖ့ၣ်ဆၢလံ, အပူၤသ့ၣ်ဖူလံ, ပျၢ်လီၤနီၤ. မ့ၢ် တွံလီၤစၢ်ကတၢၢ်လံ ဒီပုၢ်ဝဲၢ်, မ့ၢ်ဘၣ်သီဒီးကန့ၢ်အဘၣ်ညါဘူးဘူးနီၤ, ဃုဃးအဘၣ်တကိးဒီးလၢသုမုၢ်ကျိၤမုာ်မး. ဘၣ်ခုဘၣ်. ဘၣ်ဒီးလၢယိၤပာ်ထံကၢ်နီၤ. လၢလီၤတီၤလီၤ. မ့ၢ်, မ့ၢ်, ကဲ ဒီပုၢ်ဝဲၢ် ခဲခါဒုးခုပာ်ပျၢ်လီၤစၢ်န့ၣ်ဒီးတကုးဖိဒီးလံနီၤ, ပကက့ၤ ထုးအဘၣ်တကိးလၢတၢ်ဆဲးလၤတစဲးနီၤ ဒီပုၢ်ဝဲၢ်, ဘၣ်သီဒီးကန့ၢ်အဘၣ်ညါဖိဘူးဘူးနီၤ. နီၢ်ခုပာ် ဝီၤအီၣ်စၢ်ဒီပုၢ်ဝဲၢ်, နီၢ်ခုပာ်ဝီၤအီၣ်စၢ်န့ၣ်အီၣ်ညၣ်ဘၣ်တအိၣ်ဖိလံ, ညၣ်ကမၤဖိ, ညၣ်ဝါနီၤ ဒီပုၢ်ဝဲၢ်, ဒီးဘၣ်တအိၣ်ဖိလံ, ကက့ၤတိလိာ်သးလၢခုပာ်မ့ၢ်ထုးအီၣ်စၢ်နီၤ ဒီပုၢ်ဝဲၢ်, လၢတၢ်ဖီလာ်တကုးဖိနီၤ. ဘၣ်တဘိလီၤခုမိၢ်, ဘၣ်တဘိလီၤ ပကလဲၤဝီၤဒၣ်လၢထံနံၤဧါ, မ့ၢ်, အီ စၢ်ဘၣ်ကွၢ်နီၤ. ညၣ်အိၣ်, ဝါ, ဒီပုၢ်ဝဲၢ်, ခုပာ်သဲးဘၣ်ခံဘိနီၤ. ဟဲက့ၤတွံၢ်လၢဒီးဃဲကၠီနၤ. ဖီထီၣ်ဟီ, ဘၣ်ခံဘိဧါနတဲ, မ့ၢ်မ့ၢ်, ဝဲလီၤဘၣ်လၢတီဘံဘိကးလဲၣ်, မုၢ်ဖျါလီၤဘၣ်မုၢ်မုၢ်နီၢ်နီၢ်ဒီးကလီၤဘၣ်ဝဲညၣ်ဘိခံဘိ, န့ၢ်ခံဘိယဲၢ်ခီဒုး, ဖးန့ၢ်လဲၣ်နီၤ, ဖးန့ၢ်ခုပာ်, ဝါ, ညၣ်ဖိဃီဒိၣ်မုၢ်, ညၣ်တခီ, အူ, ညၣ်တခီဘိဖးနီၤ, ဒ်သိးပန့ၢ်ဖဲမုၢ်ဟါန့ၣ်မ့ၢ်ဧါခုပာ်, မ့ၢ်ဧါ, အူ, ဒီပုၢ်ဝဲၢ်, ညၣ်ခံဘိဒုးလီၤတံၢ်ဒီပုၢ်ဝဲၢ် အဂီၢ်ဒိၣ်မး, အူ, နဲသိးညါဒီးခုပာ်, ညၣ်လဲၤလဲၤမုၢ်နီၤ, ဒီပုၢ်ဝဲၢ်, ညၣ်ဝဲသိးလၢသ့သ့မုၢ်နီၤ, အဂီၢ်ပြံ, ဘၣ်ပစၢ်န့ၢ်ဘၣ်, ကၢ်ဖိတကဲ အံၤဘၣ်ဒီးညၣ်အိၣ်တဘိလီၤဒီပုၢ်ဝဲၢ်နီၤ, ခံဘိနီၤ, ပကလဲၤလီၤဒံး, မ့ၢ်မ့ၢ်, ညၣ်အိၣ်တဘိ ညၣ်ဂီၢ်ဒိၣ်တဘိလီၤတံၢ်လံဒီးခုပာ်, ညၣ်အိၣ်တဘိဖးဒိၣ်က့, မ့ၢ်, လီၤတံၢ်ကျါလီၤနီၤ, မ့ၢ်, ဘၣ်ခံဘိဒီပုၢ်ဝဲၢ် လီၤစၢ်တဝီဘၣ်ညၣ်ခံဘိဒီပုၢ်ဝဲၢ်, လီၤယၤခုပာ်, မ့ၢ်, လီၤပျးဝဲန့ၣ် နီၤဖီၣ်ခါန့ၣ်ဖဲနီၤ, ဖီၣ်ခါန့ၣ်လီၤယပျၢ်နီၤ, ဃဲဆိညၣ်အိၣ်ဘိထံၣ် ပဝီစၢ်န့ၢ်အီၣ်ညၣ်, န့ၢ်အီၣ်ညၣ်မုၢ်ကီးလၢပဝီစၢ်လီၤ လူလီၤကွၢ်ယၤ, ဘၣ်တအိၣ်ခိၣ်ယဲၢ်, ပဝီစၢ်န့ၢ်အီၣ်ညၣ်, လၢပဝီစၢ်ခါန့ၣ်, ဖးန့ၢ်လီၤနီၤ, ညၣ်ပြံနီၤ, မ့ၢ်, လီၤတံၢ်ကျါလီၤနီၤ, စၢ်န့ၢ်အီၣ်ညၣ်, ဖးန့ၢ်လီၤနီၤ, ဘိဆံဘျဲၣ်, ဘိဆံဘျဲၣ်က့, လီၤစၢ်န့ၢ်အီၣ်ခံဘိဒီးဝဲ, ခံဘိသ့ၣ်ကွၢ်ဂ့ၤ, အဂီၢ်ဒိၣ်နီၤဒီးဝဲ, မ့ၢ်, ဆ့မးန့ၣ်အိၣ်နံၣ်စဲး, ခံစဲး, အစဲးအဖုၣ်, သ့ၣ်အထီ, မဟါဘိန့ၣ် အမိၢ်လိၣ်, မ့ၢ်, ကဲတဂၤတမံၤမ့ၢ်ဝဲဒီး အမိၢ်ဘိဖးဘိဝဲဒီး, မ့ၢ်, မ့ၢ်ဘၣ်ဝဲလၢအမိၢ်ပှၢ်ဒံး, ဘၣ်ဘၣ်ဒီး အအိၣ်လၢတၢ်ပာ်အံၤနီၤ, အိၣ်လၢတၢ်တီၤနီၤ, ညါလီၤ. လူလၢ်န့ၣ် ယကွၢ်ဘၣ်ယဲလဲၤတဖိခွါအီၤန့ၣ်, မ့ၢ်ဧါ, လၢလၢ်တီၤန့ၣ် ဘၣ်ဂ့ၤတဲ, ပလဲၤကွၢ်ယၤမ့ၢ်န့ၣ်, လီၤလူလၢ်န့ၣ်, မ့ၢ်, ဟဲက့ၤထီၣ်ကဲ, ဟဲက့ၤထီၣ်ကဲ, ကဲယဲနီၤ, မ့ၢ်, ယကလီၤတီၤလိာ်ဖဲနီၤ, မ့ၢ်, ယကလီၤဖဲဘျီ နက့ၤအိၣ်ခိးယၤဒ်လူလၢဃီန့ၣ်နီၤ, ခိးလၢလၢဃီန့ၣ်, လၢလၢဃီန့ၣ်, လၢလၢဃီဆဲးလါဒ်တဲ, မ့ၢ်, ကဲနီၤ, ကဲ, စးဘၣ်ဝါယၤ, စးဘၣ်ဝါယၤ, မုၢ်ဒီး, မ့ၢ်, ဘၢဘၢလဲၣ်နီၤ, ဘၢဘၢ, မ့ၢ်ညါနီၤ, မုၢ်မးဒီး, အဝဲညါမ့ၢ်ညါအိၣ်တဘိဒီး ညါတခီတဘိနီၤ ဒီပုၢ်ဝဲၢ်နီၤ, ညါဖိပျံၤလီၤတဘၣ်လၢမုၢ်ကီၢ်လံ, ညါအိၣ်တဘိ, ကွၢ်ဂ့ၤလီၤက့လီၤ, ကွၢ်ဂ့ၤက့လီၤဒီပုၢ်ဝဲၢ်နီၤ, မ့ၢ်, မ့ၢ်, ကဲပတဲအါဘၣ် ပကလီၤဒီးလီၤယၤဃုမိၢ်, မ့ၢ်, မ့ၢ်, ကဲ, ပျၢ်လီၤဒီးလီၤဒီပုၢ်ဝဲၢ်နီၤ, မ့ၢ်, ကဲဒီပုၢ်ဝဲၢ်, ပျၢ်လီၤဒီးလံတဝီနီၤ, မ့ၢ်, ပကလီၤဒီးလီၤနီၤ ဃုမိၢ်နီၤ, လီၤဒီးလီၤ, မ့ၢ်ဘၣ်ခုဘၣ်, မ့ၢ်ဘၣ်တီၢ်ဘၣ်န့ၣ်ပှၤလၢညါခွံတဘိ, မ့ၢ်, ဘၣ်လၢညါခွံတခုမိၢ်ခုပၢ်ဒီး အဲၣ်လံ, အဲၣ်လံ, ခုမိၢ်ပျၢ်, ပျၢ်လီၤနီၤ, ဒီပုၢ်ဒီဝဲၢ်, ခုပၢ်ပျၢ်လီၤဒီးကစၢ်ဒီးလံ ခံဝီတဝီနီၤ ဒီပုၢ်ဝဲၢ်. နလီၤတဂၤယဲန့ၣ် အခီမ့ၢ်ဘၣ်ကွၢ်ဘျီ အခိၣ်က့ၤဖိသးနီၤ, မ့ၢ်ဘၣ်ကွၢ်ဒီးလၢ မ့ၢ်, မ့ၢ်, တၢတဝီဒီး လီၤတၢ်န့ၢ်အီၣ်ညၣ်ခံဘိနီၤ ဒီပုၢ်ဝဲၢ်, ကွၢ်ဘၣ်တကိးလၢခံဝီတဝီ, မ့ၢ်, လၢလီၤဒီးခံဝီတဝီလံ ဒီပုၢ်ဒီဝဲၢ်, ဘၣ်တီၢ်ဒီးကန့ၢ်အီၣ်ဒံးဘိခံဘိ, ဘိခံဘိ ဘိခံဘိ ဘၣ်တအီၣ်ဖိ, တဝီဘိခံဘိ မ့ၢ် မ့ၢ်, သ့ခုဘၣ်, မ့ၢ်, ပှၤဒီပုၢ်ဝဲၢ် ထုးအီၤလံ ဖဲညါဒုး, ညါဒုးလီၤ, ညါတခီဖိ, ပကလဲၤလီၤဒီးဟီလၢလၢ်တီၤ, ယတံၤဘၢကွၢ်တခါန့ၣ် တံၤတဲဒၣ်, နဟဲသး လဲၤ ဟဲဝီၤလၢမုၢ်လီၤဘၣ်တဲဒၣ်, မ့ၢ်ဧါ, အကဲသးစၢထီၣ်ဖဲသ့ၣ်တီမီၤလီၤဒီး သးပျၢ်လီၤပျၢ်လီၤဘျီ သးက့ၤဝီၤသ့ၣ်, အဝဲကမ့ၢ်အံၤ, မ့ၢ်, ကမ့ၢ်အံၤဝီၤ, တၢ်ဘၣ်နီၢ်တဝီန့ၣ် အိၣ် 2 ကံလိ, တၢ်မ့ၢ်တၢ်ဝဲတဝီလီၤ, လီၤတံၢ်ကျါဒီး, တဲဝဲဒၣ်ဘျဲၣ်, အကဲကမ့ၢ်အံၤန့ၣ်, မ့ၢ် ပတၢ်အံၤမ့ၢ်အံၤမး, မ့ၢ်အံၤန့ၣ်မး ပတၢ်ကဲကလၢာ်, ပတၢ်န့ၣ်လဲၣ်ဒံးမး ဒီပုၢ်ဒီဝဲၢ် ခံဝီတဝီ ဘၣ်ညၣ်ဖိတဘိလီၤနီၤ, တဘိဖိကျဲလီၤ, လီၤတံၢ်လီၤ, လီၤဘၣ်, ပှၤကညီန့ၣ် တဟ့ၣ်စိဘၣ်ဒီးအီၣ်ဘၣ်လီၤ, မ့ၢ်လံ, လီၤတံၢ်ကျါ ပကလဲၤလီၤဘၣ်ကဒီးလၢလၢ် ပကဃ့ၢ်ဝဲဆိတၢ်တဘိထံနီၤ, မ့ၢ်, တိၤလီၤသးလၢလၢ်တဟီဒီးဝဲနီၤ, မ့ၢ်, ကဲဒီပုၢ်ဒီဝဲၢ် ကပျၢ်လီၤဒီးလီၤဒီး, မ့ၢ်, ကဟီဒ်တဘိဒီး, ပပျၢ်လီၤဒီးသ့ၣ်ဒီးပှၤလီၤစၢ်လၢပမဲာ်ညါလီၤအံၤ, မ့ၢ်, နလီၤယၤလီၤလဲၣ်, မ့ၢ်, မ့ၢ်, မ့ၢ်ဘၣ်တီၤဂၤအီၣ်ဘၣ်လီၤ သၢဝီတဝီနီၤ ဒီပုၢ်ဝဲၢ် ပျၢ်လီၤစၢ်, တဝီဒီးခံဘိ, ခံဝီန့ၣ်တဘိ, မ့ၢ်, မ့ၢ်ဝဲလၢသၢဝီဒံး, မ့ၢ်, ဘၣ်အါဒီးဟီဟါ, ကတကိးလၢ ပျၢ်လီၤစၢ်သၢဝီတဝီဒီပုၢ်ဝဲၢ် ဘၣ်ဘၣ်ဘၣ်, ဘၣ်ဘၣ်အါလီၤသၢဝီန့ၣ်, ဘၣ်အါခုဘၣ်, ခုဘၣ်ပျၢ်လီၤကဒီးလံနီၤဒီပုၢ်ဝဲၢ် ယလၢပၢ်လီၤစၢ်ယလၢ, တၢ်ဘၣ်ယၤ, အီကွၢ်ထဲယလၢ, မ့ၢ်ဧါ, ဘၣ်တီၤဒံးဘၣ်, ဘၣ်ခုဘၣ်, ဘၣ်လဲၣ်, ယဲဒၣ်တၢ်မ့ၢ်တုၤယဲ, ခဲအံၤဒုးမုၢ်လီၤမၢ်ဒီးလံ ဒီပုၢ်ဒီဝဲၢ်, လီၤဘၣ်တကိးစၢ်လၢသူမှဲကျိမုၢ်မးနီၤ, မ့ၢ်ဘၣ်တီၤဒုးကန့ၢ်အီၣ်န့ၢ်ပှၤဘိဘိနီၤ ဒီပုၢ်ဒီဝဲၢ် နီၢ်ခုပၢ်တဲဒၣ်တကိးနီၤ ဒီပုၢ်ဝဲၢ်, နီၢ်ခုပၢ်တဲဒၣ်တကိး နီၢ်ခုပၢ်, ပျၢ်လီၤကတၢၢ်လံဧါခုပၢ်, မ့ၢ် ကဲ ဒီပုၢ်ဝဲၢ် ကလဲၤဖီၣ်ထီၣ်ဘၣ်တကိးဒီးစၢ်လၢလၢ်တတီၤနီၤ, ယဘၣ်တီဒီးကန့ၢ်အီၤဘၣ်ညါဘိဘိနီၤ ဒီပုၢ်ဒီဝဲၢ်. ကဲ ဒီပုၢ်ဒီဝဲၢ်, ဖီထီၣ်လံနီၤ, ထံနီတဘိ, ပှၤလီၤသၢဂၤဒီး, မ့ၢ်ဧါ, ပှၤလီၤဖဲမဲာ်ညါ မဲာ်ညါ မဲာ်ညါ, ကဲဖါတံၢ်ဂၤန့ၣ် အဝဲဝီၤဝဲဒၣ် အဝဲမၤတၢ်လၢဂံၢ်ထံ, တၢ်ဘၣ်ဒီး ခိၣ်မိၣ်, မ့ၢ်ဧါ, တၢ်ဘၣ်အသ့ဒီး, မ့ၢ်ဧါ, ဘၣ်တဘိလံကဲ, ညါဒ်လီၤ, ဝါ, ညါညါတဘိလံဒီးဝဲ, ဟါ, မ့ၢ်, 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 မ့ၢ်အီၤတဘိလံဒီးဝဲ သၢဝီတဘိ ဝဲပကလီၤက့ၤတၢ်တဘိလီၤ ဒီပုၢ်ဝဲၢ် လီၤပကဝီၤတ့ၢ်ပၠးကွၢ်, မ့ၢ်, နီၢ်ခိမိၢ်နီၤ, မ့ၢ်, ပလီၤတၢ်တဘၣ်ဘၣ်, ဘၣ်ဘၣ်ဘၣ်တဲလီၤခိမိၢ်, ဟဲလီၤတၢ်တဘိညါဒီး လီၤတၢ်ဒုးဖးထီညါမး, မ့ၢ် ဘၣ်ဒီးဘိဒီးကဲ, မ့ၢ်ဧါ, မ့ၢ်တဘိလိၤလိၤဃီဧါ, ဟါ, ပာ်သုအီၣ်ကၢ်လံနီၤ, ဝါ, လီၤတံၢ်ကျါကုပၢ် မ့ၢ်, လီၤတံၢ်လံကုပၢ် သၢဘိ ခုပၢ်ထုးအီၣ်ကၢ်ဝံၤလံ ဒီပုၢ်ဒီဝဲၢ်, သၢဝီတဝီ ခုပၢ်တဲဘၣ်အီၣ်ညါသၢဘိနီၤလီၤပဲ. ဘၣ်သၢဘိဧါခုပၢ်, မ့ၢ်ဧါ, မ့ၢ်, ညါဒ်လီၤ, အံၤ နကွၢ်နီၢ်ခုပၢ် အခုပၢ်တဲဘၣ်ညါဒိၣ်တၢ်ဂ့ၤတဘိဒီးဝဲ ပကွၢ်ဘၣ်တကိး, လၢမဲာ်ညါလၢဒုးအကဲထံယီၤတကဲးဒီးဝဲ, လဲၤဝဲလီၤတဘူၣ်ဘၣ်က့ၤဘၣ်. ညါဘီသိၣ်, အိ ညါလၢညါဘီသိၣ်နီၤဒီးဝဲ, မ့ၢ်ဧါ. လီၤပှ့ၤယဲၢ်မ့ၢ်တၢ်, ပမ့ၢ်လၢဖိဒံဖိသၣ်ဘၣ်ကဲ, မ့ၢ်နၢ်ပသၣ်ခါလီၤပှ့ၤဘၣ်, ဂီၤကွၢ်လၢလါန့ၣ်, ပှၤလီၤကၢ်ကတ့, မ့ၢ်ဒီးကဘၣ်, န့ၣ်, ဖါတ့ၢ်ဂၤန့ၣ်, အဝီၤဂ့ၤထံခိၣ်တံၢ်တၢ်ဘၣ်အါမး, မ့ၢ်ဧါ, ဖးန့ၣ်လီၤ, ယတဲတ့ၢ်လၢ်ဘၣ်, နဝါလီၤဘိဂ့ၤထံခိၣ်နၤ, တၢ်တမၤလၢၤဝဲလဲၣ်, တၢ်ဝါလီၤမုၢ်ဂီၤပယီၤတၢ်, ဘူၣ်တသံတၢ်, ဘၣ်ဘူၣ်ဘၣ်, အသး, အကွံာ်တၢ်န့ၣ်, ညါဒိၣ်တၢ်ဂ့ၤတဘိနထံၣ်ဘၣ်လီၤ, ဝါ, ထံၣ်ဘၣ်နီတဘျီဒံးဘၣ်, ညါဒီးညါဘီသိၣ်တဘိနီၤ, ထံၣ်ဘၣ်နီတဘျီလံဧါ, ထံၣ်ဘၣ်နီတဘျီဘၣ်ခုဘၣ်, ဘိကဟဲလီၤဂာ်ညါဂုၢ်အီၤဒီးနကွၢ်, နီၢ်, မ့ၢ်တၢ်မတၤဖုစဲးဒီပုၢ်ဒီဝဲၢ်အံၤ, ညါ, အတ့ကျးနီၤ, အတ့ကျး, ဘၣ်လွံၢ်ပှဲၤ, ခံဘိ, လဲၤခံဘိယဲၢ်, ညါအီၤခး, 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 ဖးန့ၣ်လီၤနီၤ, အိ ဘၣ်လွံၢ်ဘိဒီးဝဲ, ခဲလၢာ်ထးနီၤ, မ့ၢ်, ခဲလၢာ်ထးလီၤ ပလဲၤဝီၤတ့ပၠးဝဲ, မ့ၢ်, ကွၢ်လိာ်ညီ ဘၣ်သ့, ကဲဒီးချံးဘၣ်ဒီးချံးယါ, မ့ၢ်, မ့ၢ်, တဲဘၣ်ပတံၤထီၣ်ဃဲဘၣ်တကိးညါအီၤဒီးဝဲနီၤ, ကဲထီၣ်ဖိဒီးဝဲ ပကဃဲပညါလီၤနီၤ, ညါဒ်န့ၣ်ဒၣ်တၢ်လွံၢ်ဘိလီၤနီၤဝဲ, မ့ၢ်, သ့လီၤ လွံၢ်ဘိန့ၣ်ဃးဃ့လံနီၤ ခိၣ်မိၣ်နီၤ, သးခုလီၤမ့ၢ်, သးခုမး, ညါအီၤခးနီၤဒီးဝဲ, ဃုအီၣ်မုာ်မးဒီးဝဲ, ဘၣ်လံပိာ်က့ၤဒိၣ်ကဲးညါအီၤခးဒီးဝဲ, မ့ၢ်, ညါအီၤခးန့ၣ် အီၣ်ဒိၣ်တၢ်ဂ့ၤမးဒီးဝဲ, မ့ၢ်လီၤ, တၢ်မ့ၢ်မ့ၢ်နမိၢ်ဒၢးနဘၣ်လိၣ်အီၣ်ညါအီၤခးဘၣ်, နအီၣ်ညါအီၤခးနဖိတဂၤကိာ်ပူၤဖးလဲၢ်, ဟီၣ်ထီၣ်ဒ်နကွၢ်နမၤနပ့ၢ်ဘၣ်, မ့ၢ်ဧါ, မ့ၢ်ဝဲ, ဟီၣ်ထံကိး အါ, နကွၢ်လၢလ့ကဆီဂီၤလီၤသီန့ၣ်, မၤပ့ၢ်ဘၣ်, နီၢ်တံၢ်လၢ်ဘၣ်နီၤ, ညါအီၤခးနဘၣ်လိၣ်အီၣ်ဘၣ်, အံၤလၢညါပိာ်မုၣ်ပှၢ်နီၤ ဒီးဝဲညါပိာ်မုၣ်ပှၢ်, တၢ်ဘၣ်လၢညါပိာ်မုၣ်ပှၢ်ဘိ အံၤညါပိာ်မုၣ်ပှၢ်န့ၣ်နီၤ နဃဲန့ၣ်ဘၣ်ယိၣ်ဒိၣ်ကတၢၢ်လီၤ တၢ်လၢနီၢ်ဃုမိၢ်, မ့ၢ်, ဆူနၤညါ, မ့ၢ်ချံန့ၣ်, အံၤ ထံၣ်ဧါ, နလ့ကွၢ်မ့ၢ်ဘူးထံၣ်, ဒီပုၢ်ဝဲၢ်, ထံၣ်ဧါ, မ့ၢ်, အနၢၤအိၣ်နီၤ, တခါခံဘိ တခါခံဘိ ဘၣ်နၤ ယသ့ၣ်ညါလံ, အမဲာ်ချံဃၢၤလၢနအိၣ်ဒီးဆူၣ်နီၤ, ဘၣ်နၤမၤပ့ၤဘၣ်, ဘၣ်နၤဒ်သိး နကွၢ်လၢဖးတံၢ် တဝီလီၤနီၤန့ၣ်, ကွၢ်တံၢ်ဒၣ်, တပူယၤနီၤ, တဝီလီၤ, ဘၣ်ဒီးညၣ်စုၣ်ဖိနီၤတံၢ်နီၤ, အံၤလီၤတံၢ်ကျး, တဝီဘၣ်တအီၣ်ဖိလံနီၤတံၢ်နီၤ, လီၤတံၢ်ကျးလီၤ. မ့ၢ်, အီၣ်ဘၣ်လီၤ, အီၣ်ဘၣ် အီၣ်ဘၣ်, အဃုအီၣ်ညၣ်သ့ဒီး နကဘၣ်လီၤ. ဝဲဒၣ်ပဃဲဝံၤလံဒီပုၢ်ဝဲၢ် ပကလဲၤဝီၤကွၢ်တဝီယ့ၣ်နီၤ, ပကလဲၤဝီၤလၢဝါပၢ်, ပဝီၤပယါတၢ်ပျီပူၤဒ် တ့လၢပၢ်မ့ၢ်လိၣ်ဘၣ်တီၢ်ဘါညီယါနီၤ. နီၢ်ခုမိၢ်, ပကပာ်လီၤပညၣ်ကဟီ, ဝဲဒၣ်ဒီးပန့ၢ်ညၣ်အါဘၣ် ကသ့ၣ်ဒီး မၤအဲၣ်ပှၤဒိၣ်ဘၣ်ဒီးပ့ၢ်ဘၣ်. ပကလဲၤဝီၤကွၢ်နီတဝီလီၤ က့ၤထီၣ်တ့အီၣ်ဘၣ်ကိးတၢ်ခုမိၢ်နီၤ, လွံၢ်ဘိနီၤ, ဝဲဒၣ်နာ်က့သ့ၣ်ဒီးဘျုးဘီလံနီၤ, ဘျုးဘီလံ, လွံၢ်ဘိ, လၢဒီးညၣ်ဒိၣ်တၢ်ဂ့ၤတဘိ, မ့ၢ်ညၣ်ဒိၣ်တၢ်ဂ့ၤဘိ နဖီၣ်နဘၣ်ယီၣ်ဒိၣ်မး, မ့ၢ်, ဘၣ်ယီၣ်, ဘီးတသ့ၣ်ခုမိၢ်ဖု, ဝါဘူၣ်ဘၣ်တ့လၢပၢ်ဧၢ လိာ်သးတပှၢ်လီၤ, ဝါသံမူပိာ်ဆူၣ်အါ, ဝါညၣ်ဘိ, ညၣ်ဘိဒီပုၢ်ဝဲၢ်ကဲဒ်သိးပှၤတဲဒၣ်တၢ်လၢ ပှၤဒိၣ်တၢ်ဂ့ၤမ့ၢ်အိၣ် အသးတဂ့ၤအါဘၣ်ဒ်သိးညၣ်တဘိလီၤ, မ့ၢ်ဧါ, နကွၢ်လၢအကစၢ်ဒိၣ်တၢ်ဂ့ၤမးမ့ၢ်ဧါ, အမ့ၢ်ဆူညါထံၣ်ပှၤမၤပ့ၢ်နီၣ်က့, မ့ၢ်ဧါ, ခုပၢ်နဲနသးဂ့ၤအီၤမ့ၢ်န့ၣ်, ဒိၣ်တၢ်ဂ့ၤဒ်သးဂ့ၤလီၤ တလီၤကါညၣ်ဘိဘၣ်, ဝဲဒၣ်ဒိၣ်တၢ်ဂ့ၤ, ဝဲဒၣ်မဲာ်သၣ်ဒီးကစၢ်န့ၣ်ဒ်သိးသိးလီၤမး, မ့ၢ်, နီၢ်မုၢ်အလါမ့ၢ်နီၤ, ကစၢ်ဒီးဒိၣ်တၢ်ဂ့ၤဘျီသးဂ့ၤလီၤ, ဝဲမုၢ်ဂၤမးအံၤ ဒိၣ်တၢ်ဂ့ၤဘျီသးဂ့ၤမးအံၤ, ဘၣ်တအီၣ်ဖိလံဒီးခုဘၣ်, နီၢ်, မ့ၢ်ဘၣ်တအီၣ်ဖိလံဒီး, လီၤစၢ်သၢဝီ, ဒ်သိးပမုၢ်ဂၤဘျီသးဂ့ၤဝဲယၤ ပဖါတံၢ်ဝီစၢ်မ့ၢ်ဘၣ်ဘၣ်ဒီး ဟဲက့ၤထီၣ်ဘူၣ်ဘၣ် ကဲ ဒီပုၢ်ဝဲၢ် ပလဲၤဘၣ်တကိးလၢပှၢ်ပာ်ပျါနီၤ, ပလဲၤစးပျါပှၢ်ဒ် မ့ၢ်ဘၣ်ဘၣ်ဘၣ်သ့ၣ်ညါ ပလဲၤတိၤလီၤသးလၢန့ၣ်ပာ်လီၤနီၤ, ကဲ ဒီပုၢ်ဝဲၢ်နီၤ, အဝဲဒုးဆိကမိၣ်ပကလဲၤဝီၤလၢတၢ်ပျီလၢဘၣ်ဒီးညၣ်တအိၣ်ဘၣ်န့ၣ်, အကဲဒီပုၢ်ဝဲၢ်လဲၤလီၤဒၣ်လၢပမဲာ်ညါဖဲမုၢ်ကီး, တဂၤခံဂၤန့ၣ် အဝဲလီၤဒၣ်ဖဲဘျီ ဝဲက့ၤထီၣ်လီၤလီၤလၢပမဲာ်ညါဝံၤ ဝဲဟဲက့ၤထီၣ်ဒီးလံက့ၤ, လူလၢဖိခိၣ်န့ၣ်ချ့မး, သၢဂၤဒီဖိမိၢ်ဒီဖိပၢ်, မ့ၢ်ဒၣ်ဒီး ခံဂၤ, ခံဆးက့လီၤနီၤ, မ့ၢ်, လီၤတံၢ်ကျးလံ, လီၤတံၢ်ကျးခုပၢ်, ယညါပတလီၤလၢၤဘၣ်နီၤ ဒီပုၢ်ဝဲၢ် ပလီၤစၢ်ဘၣ်ဒီးတဘၣ်ဘၣ်ဒီပုၢ်ဝဲၢ်, မ့ၢ်, လီၤပကတဝီၤဒ်သိးဖါတံၢ်မုၢ်ကီးတဂၤလီၤ, မ့ၢ်, တံၤထူလၢ်ပၢ်လီၤဝဲဒၣ်ဝီၤတဝီၤတၢ်ဘၣ်အါမး, ပကကွၢ်လိာ်ဝဲဒီးဟီ, မ့ၢ်, ဘၣ်ဒီးချံးညါသ့ၣ်ညါဘၣ်, ဘၣ်ဘၣ်ခုဘၣ်, ဆိကမိၣ်ဒ်ဘၣ်နီၤ, မ့ၢ်, ပကဝီၤဂ့ၤထံတခိၣ်အံၤနီၤ, မ့ၢ်, လီၤတံၢ်ကျး, ဝီၤဘၣ်တကိးစၢ်လၢဂ့ၢ်ထံခီၣ်ထံးဒီးဘဲ, မ့ၢ်, အဝဲဒၣ်ဂ့ၢ်ထံသၣ်ကျးကွၢ်ဘၣ်ဃဲၣ်ယံၤမး, မ့ၢ်, ကပျၢ်လီၤဆိဒံး, မ့ၢ်, ကဲဒီပုၢ်ဝဲၢ်, ကဲဒီးချံးတဘၣ်ဒီးချံးဘၣ်နၤဧၢ, ဟးကွၢ်ကတၢၢ်တၢၢ်လံဘၣ်နီတဘိဘၣ် ဘၣ်တဘိလီၤနီၤ, ကဲလံနီၤ, ဘၣ်တဘိလီၤနီၤ ဒီပုၢ်ဝဲၢ် တၢ်တဝီညါ, ယဝီၤတ့ၢ်ပၠးန့ၣ် တၢ်ဘၣ်, ဘၣ်ပှၤမၤဝဲအါဂၤနီၤ, မ့ၢ်, နီၤ တၢ်အါဂၤဂ့ၤမးဒီပုၢ်ဝဲၢ်, အါဂၤကဲန့ၣ်မုာ်နီၤ တၢ်ကိၢ်ယၤဝီကမုာ်နီၤ, မုာ်မုာ်မုာ်, နၢ်ခုပၢ်, ဘၣ်တဘိလီၤ, ကဲလံနီၤ, မ့ၢ်, ဘၣ်တဘိလီၤနီၤ, မ့ၢ်, ညါဘီတံၢ်, ညါပကဖီထီၣ်ကၢ်လီၤ, ဖီထီၣ်ကၢ်လီၤ က့ၤဒီးဃုအဘၣ်တကိးဘီလီၤ ပတ့ၢ်အီၣ်တၢ်ဒီးနီၤ, မ့ၢ်, ပတ့ၢ်ကျးလီၤ, တ့ၢ်ကျး, ကဲ ဒီပုၢ်ဝဲၢ် က့ၤတိၤလီၤသးလၢဘီအဘီလီၤနီၤ, မ့ၢ်, ကဲ ဒီပုၢ်ဝဲၢ်, ဒီးဘၣ်တကိးလၢတၢ်ခးဒီးနီၤ, မ့ၢ်, ဟဲက့ၤဒီးလၢတၢ်ဖီခိၣ်တတီၤတၢ်ခးဒီးလဲၤလဲၤဒီပုၢ်ဝဲၢ်, မ့ၢ်, တၢ်မ့ၢ်တၢ်ခးဒီးကျးဘၣ်ဒီးမူခိၣ်စူၤဘၣ်ဘျီဝဲဟဲဂ့ၤဟီကဒါဒီး, မဟါကိးဟဲဃုတဘၣ်ဒီးဘၣ်ယၤ, ဟဲဃုမဟါကိးထူၣ်ဆံးနီၤ ကမနီၤ, မ့ၢ်ထူၣ်ဆံး, ထူၣ်ဒိၣ်ဟီလံဒီပုၢ်ဝဲၢ်, မ့ၢ်, ဒီဒိၣ်နီၤ ဘၣ်တအီၣ်ဘၣ်ဒီးနီၤ ကမနီၤ, မ့ၢ်, လီၤတံၢ်ကျးလၢယၤ, လီၤတံၢ်ကျး တနံၤညါလီၤစၢ်တဘၣ်ဘၣ်ဒီပုၢ်ဝဲၢ်, လီၤစၢ်တဘၣ်ဘၣ် လီၤဒီး, ဝီၤတ့ၢ်စၢ်ဒီးတဘၣ်ဘၣ်နီၤ, ပဒဲးအီၣ်တၢ်ဒိးတၢ်လၢ်, တၢ်ဒိးနီၤ, ပကက့ၤတ့အီၣ်ဘၣ်တကိးတၢ်လီၤဘဲဟီလံနီၤ, ပက့ၤလီၤတိၤလီၤသးလၢန့ၣ်ပၢ် မ့ၢ်ထံၣ်ဘီပကဘီအီၣ်လိာ်နီၤ, မ့ၢ်ထံၣ်ဘၣ်လီၤပက့ၤတ့အီၣ်တၢ်လီၤနီၤ, ကဲဒီပုၢ်ဝဲၢ်နီၤ ကဒီးပဟဲက့ၤဒီးတုၤလဲၤလံနီၤ, ဟဲက့ၤဘီအီၣ်ဘီမုၢ်ကိးန့ၣ်တဖျၢၣ်လီၤဒီပုၢ်ဝဲၢ်နီၤ, န့ၣ်တဖျၢၣ်လီၤလၢပှၤသးဝါတဲအီၣ်ဖျၢၣ်လီၤ ပဘီအီၣ်ဒီးတၢ်ဖျၢၣ်နီၤ, ဘီဃုာ်ဒီးဒံးမး, ပံက့ရံၣ်မး, လၢပှၤဘၣ်ကနၣ်ပှၤသးဝါတၢ်တဲမးန့ၣ် ဖိဆံးခံဖျၢၣ်နီၤ, အကဲဝဲဒၣ်ဖးဒိၣ်ဖျၢၣ် ဖးဒိၣ်ဖျၢၣ်ဒီးဘၣ်တအီၣ်လံဒီပုၢ်ဝဲၢ် လီၤတံၢ်ကျးလီၤနီၤ, ထံဆးလၢယၤကမီၤ, လၢပဟဲက့ၤထဲးအီၣ်တၢ်ခးဒီးလီၤဒီပုၢ်ဝဲၢ်, က့ၤထဲးအီၣ်တၢ်ခးဒီးလီၤ ဆိသးပဟဲက့ၤဘီအီၣ်ဘီကဒိဟဲကွၢ်ဒီပုၢ်ဝဲၢ် ယတၢ်မ့ၢ်ဟဲက့ၤခီကနီၣ်ခုမိၢ်ထံလဲၣ်ဘျီ ယလဲၤလီၤဒဲးအီၣ်ကဒါလူလၢ်မးမုၢ်ကိး, လၢဒီပုၢ်ဝဲၢ်နီၤ ညၣ်ဖိနီၤ, ညၣ်ဖိဒီးတအါဘၢဘၢန့ၣ်ဘၣ်တနံၤညါဒုးနီၤ, ညၣ်အီၣ်ဖိဒီပုၢ်ဝဲၢ်, ဘၣ်တအီၣ်ဖိယဲနီၤ ခုမိၢ်နီၤ ကယီကယီနီၤ, တံၢ်ကျးယဲနီၤ, ဒီပုၢ်ဝဲၢ်, တၢ်အိၣ်ဖှိၣ်နီၤ. မ့ၢ် ဖးန့ၣ်လီၤယၤ ဃုမီၤ. ဖးန့ၣ် ညၣ်ဖိလၢတဖီဃုာ်ဒီးမတၤလီၤ ဃုမီၤ. ဖီဟဲအီၤန့ၣ်လီၤ. ဖီထဲညါယၤ. မ့ၢ် မ့ၢ်လၢဘီဖျီဒီးပချီဃိဒီး က့ၤကိးဒိးလၢကဲလီၤနီၤ. မ့ၢ် ဒီပုၢ်ဝဲၢ် ပက့ၤ ကိးဒိးလၢမူဟါလံ ဒီပုၢ်ဝဲၢ်. က့ၤကိးဒိးလၢပကချီဃိဒီးပဘီၣ် တၢ်ခးဒီးလၢပခၢၣ်သွံအီၤန့ၣ်. မ့ၢ် နဃုမီၤန့ၣ်မ့ၢ်ကအီၣ်ဖးခဲဒီးဟီဒ်ကလဲၤထီၣ်ဒဲးန့ၣ်နခဲကိးနီၤ. မ့ၢ် ဖးခဲဒီးအိၣ်ဒီးတူၢ်ကိးခိၣ်. ကဲ ဒီပုၢ်ဝဲၢ် ပကတဲလီၤကွၢ်ပဘီဖျၢၣ်တၢ်ဂ့ၤယၤ. အိ ထံဆးလီၤမနီၤ. ပထံကျါနီၤ ဃုမီၤနီၤ. ထံကျါ. ကဘၣ်ဝံၤဒီးဟီ ဒီပုၢ်ဝဲၢ် တနံၣ်ညါဒီး ပကအီၣ်ဘၣ်ဘီၣ်တၢတၢလီၤဝဲ. ဒီပုၢ်ဝဲၢ်တနီၤနီၤဒ်လဲၣ် ဃုလၢဘီၣ်နီၣ်မ့ၢ်လံ ခုမိၢ်ခုပၢ်ဒ်လဲၣ် ဃုအီၣ်ဘၣ်ဘီၣ်နီၣ်မ့ၢ်နီၣ်ဝဲဝဲလဲၤတဝီတၢ်တထီၣ်နီၤ ဃုမီၤနီၤ. မ့ၢ် ဟးမၤဒၣ်လၢဘီၣ်ဝါသုးဟီနီၤ. မ့ၢ် ဘီၣ်ဝါသုးသ့ၣ်တၢ်ဝံၤလီၤထံကျါလီၤ ဒီပုၢ်ဝဲၢ်. ဖးန့ၣ်လီၤ နီၤ ဃုမီၤနီၤ. မ့ၢ် ဘီၣ်ဝါသုးန့ၣ် တုၤလၢဘီၣ်ဝါကျ့မ့ၢ်ထီၣ်လီၤ ပှၤဖဲကွံာ်အီၤလၢတၢ်ဃၢၤ. ဘီၣ်ဝါကျ့ထီၣ်ဒံးဘၣ်က ပှၤကဲနၢ်ဘၢဝါယဲလီၤ ဒီပုၢ်ဝဲၢ်. နီၤ ဃုမီၤနီၤ. မ့ၢ် ဃုမီၤန့ၣ်ဒၣ် မ့ၢ်ထံဖိသၣ်ခွါဒိတၢ်ဂ့ၤ နမါယၤသ့ၣ်နဖဲကွံာ်ယၤလၢတၢ်ဃၢၤဝဲလဲၣ်. ဒိတၢ်ဂ့ၤန့ၣ်နတအိၣ်ဝဲခုဘၣ်. ယကဘၣ်ဂ့ၤဝဲတၢ်တဂ့ၤန့ၣ် မၤဖဲကွံာ်တကၠီတၢ်အံၣ်လူဝဲ မၤပ့ၢ်ဝဲလဲၣ်နီၤ. သးဝါမၤလီၤအီၣ်ကၠီဒ်နီၤ ဃုမီၤ ကဘျံးတကဘျံး. နမ့ၢ်မၤအီၣ်ဘီၣ်ကလၢနၤဆၢတဒိၣ်ဘၣ်မး. မၤမၤဒၣ်ပှၤတကုာ်တကုာ် ဒ်န့ၣ်အဃိဘၣ်. ဘၣ်တၢ်အိၣ်ဖှိၣ်နီၤ. မ့ၢ် အတံကျါလီၤနီၤ. အတံကျါ ချီအီၣ်ဃိအီၣ်တက့ၢ်ကူဒီးဒီးဖးန့ၣ် ဖးန့ၣ် မ့ၢ် ဝံၤလီၤတ့ၢ်လဲၣ်နီၤ. အတံကျါ ကဲ ဒီပုၢ်ဒီဝဲၢ် ပကသဲးလီၤဝံၤဃုဆိပဘီၣ်ဒံး မ့ၢ် လီၤဒီးပတ့အီၤဘၣ်တကိးတၢ်ဟီ မ့ၢ် ပကသံဃၢဝါစံဆိပညၣ်နီၤ ဒီပုၢ်ဝဲၢ်. ပကပၢဝံၤဆိအံၤနီၤ ဒီပုၢ်ဝဲၢ်နီၤ. မ့ၢ် ပသံဃၢဝါစံလီၤကပၢဝံၤဆိ ဘၣ်တကပၢမုာ်မုာ်ဒီပုၢ်ဝဲၢ် ဘၣ်တကပၢဖိမ့ၢ်. ကဲ ဒီပုၢ်ဝဲၢ်နီၤ ခါဒုးသံဃၢပညၣ်ဝံၤလံနီၤ. မ့ၢ် အဝဲဒုးကဖီတၢ်တိတချါခဲလၢာ်လီၤနီၤ. လီၤတ့ကျါလီၤယၤ လီၤတ့ကျါ အဝဲဒုး ဘိးဝဲထံတကဲးနီၤ ပကမၤတၢ်တိ ဘၣ်သံဃၢဒီးပထံမူနီတကိးဃုဘၣ် လိၣ်ဘၣ် သံဃၢ ပကၠီထံအါမး မ့ၢ်ဘၣ်ကဲ သံဃၢမူကိးလၢထံသူမၤကျိ သဝီကဲလီၤ ဘၣ် လီၤဒီပြံလီၤညၣ်ဂုၢ် ညၣ်အိၣ်ဘိန့ၣ်ကဲး ယပၢန့ၢ်နၤခါသံန့ၣ် ထဲးဝဲတဘျီလံ မ့ၢ်ကွၢ်လၢနကတဲလီၤဒီး ကမၤန့ၢ်နၤလၢပှဲၤလီၤခုမီၤ လိၣ်သးဆံးဘၣ်တဲ ညၣ်အိၣ်တဘိဒီးနီၢ်ထီဒံးနီၤ မ့ၢ် နီၢ်ထီယၤဒီးကမၤလီၤသၢကွံာ်နီၤ မ့ၢ် ညၣ်ဂီၢ်ဒိၣ်ဘိန့ၣ်ဘၣ်မၤလီၤယံၤ ညၣ်ဂီၢ်ဒိၣ်ဘိန့ၣ်နီၤ မ့ၢ် နီၢ်ဒိၣ်မုၢ်ညၣ်ဘိန့ၣ် မ့ၢ် သးခုနီၤ သးခုမး မ့ၢ်လီၤဒၣ်ဟီမူဂီၢ်ဖဲတၢ်လီၢ်ဘၣ်ဒၣ်ဟီ ဘၣ်ခၢၣ် လီၤလၢလၢ်လၢဘၣ် လၢဝီဒီးတဘၣ်နီၤ မ့ၢ် ဘိဟ့ဘၣ်ဒၣ်ဟီနီၤ မ့ၢ် အမ့ၢ်တကလၢယမၤလၢမၤကွၢ်ကီးပဲကီး အမုာ်မး အမုာ်မး မ့ၢ် တၢ်ကိၢ်တၢ်ကဲကမုာ်ကတၢၢ် နီၤ ပလီၤ ကၢ်ဒုးဒီဒိၣ်နီၤ ဒီဒိၣ် ဖးန့ၣ်လီၤနီၤ တၢ်အၢ ဖဲပလီၤကၢ် ကဲဒီပုၢ်ဒီဝဲၢ်နီၤ ပတွဲလီၤပြံပညါဝံၤလံနီၤ ပကမၤလီၤပသၢသၣ်လီၤနီၤ ခမနီၤ မ့ၢ် ကဲဒီပုၢ်ဒီဝဲၢ် ပတွဲလီၤပသၢဝါဝံၤလံနီၤ ခမနီၤ လီၤဒီးပကမၤလီၤဒီးပသၢဂီၤဖျၢၣ်နီၤ ခမနီၤ မ့ၢ် ဝံၤလီၤသ့လဲၣ်နီၤ ခမနီၤ မ့မ့ၢ်လၢဘီၣ်ဒီးက့ၤကူၣ်ဒီးန့ၣ် ပကချီထံအီၤကၢ်န့ၣ်လီၤ ဒီပုၢ်ဝဲၢ်နီၤ အကဲပတမၤပသၢသူပသၢသၣ်နီတမံၤဘၣ် မ့ၢ် ပကပျီ ပကပျၢ်လၢအကစၢ်နၢမူကၢ်န့ၣ်လီၤမနီၤ ခမနီၤ ကဲလဲၣ်နီၤ မ့ၢ် အဝံၤဒီးဟဲနီၤ ဝံၤဝံၤ ပမိၢ်ပပၢ်မၤအုၣ်ပှၤကၢ်န့ၣ်မနီၤ မ့ၢ် ကဲဒီပုၢ်ဝဲၢ်မၤလီၤပသၢဂီၤပသၢဝါဝံၤလံနီၤ ကမၤလီၤကယီကဲးနီၤ ခမ မ့ၢ် ယီလီၤလံ ဒီပုၢ်ဝဲၢ် လီၤတဲဒီးနီၢ်တကုာ် နီၢ်တကုာ်ကုာ်တၢ်ကွဲ ဘၣ်ယၤတသိနီၤခီမး မ့ၢ် အံသၣ် ဘၣ်နီၤ ခမနီၤ မ့ၢ် တၢ်ဖီဆၢတစဲးဖိနီၤ တနံၤအံၤပကျဲအီၤဒီး နံၣ်သိးအုၣ်တိၤဒီးလီၤ ဒီပုၢ်ဝဲၢ် နီၤ ခမကျဲယၤနံၣ်သိးအုၣ်တိၤပှၤအီၣ်ဝံၣ်တ ဖိကဒါဒီးသးအီၣ်ဝံၣ်မး ဒီးအဝံၣ်နီၤ ခမ မၤသိလီၤနီၤ မၤသိနၢကဲးကဲးနီၤ ခမနီၤ ဒီပုၢ်ဝဲၢ် မူဂ့ၤသၣ်ပာ်လံအခုဘၣ် မ့ၢ်မူဂ့ၤသၣ်ဒီး ခမနီၤ နမ့ၢ်တဲဘၣ်တနီၤဘၣ် မူဂ့ၤသၣ်ဒီးပကမၤလီၤခံကုာ်သၢကုာ်ကၢ်လီၤနီၤ မ့ၢ် ဝံၣ်လဲၣ်ခုဘၣ် ဝံၣ်ဝဲခမ ဝံၣ်လီၤ ဝံၣ်လီၤခံကျါနီၤ ဖဲလၢကလံၤဖိဟဲထီၣ်ဒီးလံ ဒီပုၢ်ဝဲၢ် မ့ၢ် ကလံၤဖိဒီးတၢ်တီညါဒီးအါလၢဟဲနီၤ မ့ၢ် ဟဲတိၢ်ခိၣ်ခွါဟဲဆံး မူခိၣ်မ့ၢ်စူၤနီတနၤဒီး ဃုအီၣ်ဘၣ်ကိးဒ့ၣ် မ့ၢ်ဒီပုၢ်ဝဲၢ် မူခိၣ်မ့ၢ်စူၤဒီး တၢ်မ့ၢ်လီၤကထုးမ့ၢ်အါဒီး ပကဒိးဟ့ၣ်ကွၢ်ဒီပုၢ်ဝဲၢ်သ့အသ့တတဲလီၤတ့သ့ဘၣ် မ့ၢ်မ့ၢ်လီၤကထုးမ့ၢ်တအါဘၣ်ဒီး ပကလဲၤဖီၣ်ဘၣ်တကိးနၤဝဲဒၣ် မ့ၢ် မ့ၢ် အိၣ်တနံၤဒီး လဲၤဖီၣ်တကိးဘၣ်ဒီး ဒီပုၢ်ဝဲၢ်ခီခီ လဲၤဖီၣ်ဘၣ်ဘၣ်ခီခီယၤန့ၣ် အဝဲလီၤသီယၤန့ၣ်န့ၣ် နဟးလံအီၣ်ဒ့ၣ်မုၢ် အံၤဝဲမူခိၣ်မ့ၢ်စူၤန့ၣ် လံအီၣ်ဒ့ၣ်မုၢ်တပှၢ်တၢ်နံၣ်ညါ အမုၢ်ယကလဲၤကဲဒ်သိး ပှၤခီၣ်ဘ့ၣ်ပူၤတၢ်ပျီ တၢ်ပျီ တၢ်တနံၣ်ညါ ဒ်သိးနီၣ်တထီၣ်ဒံးဘၣ် ဘၣ်နံၣ်နံၣ်န့ၣ် နီၣ်ထီၣ်လံမး အိၣ်ဒီးနီၣ်ကသ့ၣ်မ့ၢ်အါဒီး ပှၤနတဲနီၣ်ကသ့ၣ်မ့ၢ်နီၣ်ထီၣ်ဘၣ် ကဲပမၤမူဂ့ၤသၣ်ဝံၤလံနီၤ ဒီပုၢ်ဝဲၢ် ဘၣ်နီၤ ခမနီၤ ဘၣ်ဂီၢ်လၢာ်လံ အံသၣ်တၢ်ဖီဆၢ သၢဂီၤပသၢဝါမူဂ့ၤသၣ် လီၤတ့ကျးနီၤ ခမနီၤ ဒိၣ်ဟီလီၤနီၤ ခမနီၤ မ့ၢ် ဒီပုၢ်ဝဲၢ် ဘၣ်တကိး န့ၣ်လီၤ ဆိကမိၣ်ဒံး နီၢ်ကမိၣ်နီၤ. မ့ၢ်. ဘီထံခါအံၤ မၤနၢၤမူဆိတကဲး. မ့ၢ်. ကဲ ဒီပုၢ်ဝဲၢ်ကမၤနၢၤမူဆိတကဲးဝံၤ မ့ၢ်ပကဘီထံနီၤ, နီၢ်ကၠိဖိနီၤ. မ့ၢ်. ကဲ ဒီပုၢ်ဝဲၢ်နီၤ ခါခါဒီးပတၢ်ကလၤဟီဘၣ်ဂီၢ်လံနီၤ အဝဲဒၣ်. မ့ၢ်. နၢၤမူဟီလံ တၢ်မ့ၢ်တပခွဲးခွါသ့လၢၤဘၣ် မ့ၢ်ခွဲးခွါဒီးလီၤဘျဲးလီၤဘၣ်ဒီး. မ့ၢ်. ပကမၤလီၤဒီးတခိးတၢ်ကဲးနီၤ ဃုမိၢ်နီၤ. မ့ၢ်. ဒီပုၢ်ဝဲၢ် ပမၤဒီးတခိးတၢ်, ခိးတၢ်န့ၣ်နီၤ ဃုမိၢ်တဲန့ၣ် မ့ၢ်သွဲၣ်ကွံာ်အဘ့ၣ်န့ၣ် မၤသးဆံၣ်ဂ့ၤကဲး. မ့ၢ်. မ့ၢ်သွဲၣ်ဘ့ၣ်ဘၣ်ဆံၣ်တဒိၣ်ဝါဘၣ်မး, ဘၣ်ဒီးအမ့ၢ်ကဲလီၤ. မၤဒီဖျၢၣ်ဒ်ဆံၣ်ကလၢာ်ဒီး. မ့ၢ်မၤတက့ၢ်ဃုဘၣ်. ဘၣ်နီၤ. ဝဲက့ၤန့ၣ်အီၣ်က့ၤယၤ အီၣ်ထီၣ် အီၣ်က့ၤအီၤ, အီၣ် ဆၢဃုဘၣ်, ဆၢကွ့, အဒ်ကျါ, အံၤဒီပုၢ်ဝဲၢ် ပၢလီၤ, အကဲတခိးသၣ်ဒံးနီၤ, မ့ၢ်, ခါခါဒုး 8 နၣ်ရံၣ်ဒ်လဲၣ်, 4 နၣ်ရံၣ်ဒ်လီၤဘၣ်ဒီး, 3 နၣ်ရံၣ် ပကဘီထံလီၤနီၤ, မ့ၢ်, ဘီထံလံ, 3 နၣ်ရံၣ်ဘျဲၣ်, 3 နၣ်ရံၣ် 9 ပနံၣ်လီၤ တၢ်မ့ၢ်တၢ်အၢခီ, တၢ်အၢနီၤ, မ့ၢ်, မ့ၢ်နီၤ ဃုမိၢ်နီၤ ပကထံဘီနီၤ, မ့ၢ်, ကဲဒီပုၢ်ဝဲၢ်, ဝဲဒုးပဘိးထီၣ်ထံလံနီၤ ပညါဒုး, မ့ၢ်တ့ကျးနီၤ ဃုမိၢ်နီၤ, တ့ကျး, ကးဘၢခိၣ်တစဲးယါ ဃုမိၢ်, မ့ၢ်, ဝဲဒုး, ပကဃ့အီၤစ့ဖိ ဆၢကတီၢ်ခါ ပကတူၢ်လိာ်ပဘီၣ်ဟီနီၤ ဃုမိၢ်နီၤ, မ့ၢ်, ဘီၣ်ဒုးခံဖျၢၣ်လီၤ ပှၤတခိးသၣ်ခါန့ၣ် အံၤတန့ၢ်ဘၣ်ဒီပုၢ်ဝဲၢ်, အဆံၣ်ဒိၣ်ကလၢာ်, ဝံယၤဃုဘၣ်, အိၣ်ဆံၣ်ဒိၣ်ကလၢာ်သးဘီၣ်ဒီး, ဘီၣ်မ့ၢ်ပှၢ်တၢ်ကယီယီန့ၣ် မ့ၢ်ဘၣ်ဘီၣ်ထီၣ်ဒံးဘၣ်န့ၣ်, မ့ၢ်, ပကတူၢ်လိာ်ပဘီၣ်ဟီ, ဘီၣ်ဒုးတအါဘၣ်နီၤ ဒီပုၢ်ဝဲၢ်နီၤ, မ့ၢ်, ဘၣ်တဖျၢၣ်ဒီးစဲးဖိလီၤ ဒီးဖိပျံၤခံဖျၢၣ်, တ့ကျးလီၤ, အဘၣ်သ့ဝံၤဃုဘၣ်, လၢမဲာ်သးဂ့ၤကဲးမး အတအါဘၣ်ဒုး ပကဘၣ်မၤအီၣ်ကမး, အဝဲ, ပကမၤအီၣ်လၢက့တဘၣ်တဘၣ်, မ့ၢ်, ကဲပကတူၢ်လိာ်ဝံၤဝံၤဆိဒ်နီၤ ဒီပုၢ်ဝဲၢ်နီၤ, မ့ၢ်, ပတ့ထီၣ်ဘၣ်တကိးခဲကိးနီၤ, မ့ၢ်, ကဲဒီပုၢ်ဝဲၢ်နီၤ ခါဒုးတၢ်သူထံမံလံနီၤ ဃုမိၢ်နီၤ, မ့ၢ်, လီၤတ့ကျးဒီပုၢ်ဝဲၢ်, ညၣ်ဖိကသူနီၤ, ညၣ်ဖိမံလၢာ်လံနီၤ ဃုမိၢ်နီၤ လီၤတ့ကျးနီၤ, ဝံၤဝံၤလၢယၤဃုမိၢ်ဝဲ, နၢမူမးဒီပုၢ်ဝဲၢ် ဘဲမးဝဲ, နၢဆၢညၣ်ဖိကသူနီၤ ဒီပုၢ်ဝဲၢ် အဘၣ်တကိး, ညၣ်သူမှဲဒုးဝံၤဝံၤလီၤ ဒီပုၢ်ဝဲၢ်, အဘၣ်တကိးဒီးနီၤ ဃုမိၢ်နီၤ, အဘၣ်နာ်က့သ့ဝံၤဝံၤလီၤ, ကဲပကကၠီလီၤလီၤနီၤ ဃုမိၢ်နီၤ, မ့ၢ်, ဒီပုၢ်ဝဲၢ်, ဝံၤလီၤတ့ကျးဝဲ, ဒီပုၢ်ဝဲၢ်, ကဲပကဘျၢခီလီၤလီၤနီၤ ဃုမိၢ်နီၤ, ဘျီဒီးပကဒိးတၢ်သူထံ, တၢ်သူထံမး, တၢ်သူထံဝံၤမးလီၤ ပကခၢၣ်တုၤပတၢ်ခါဒီးနီၤ, ကဲဒီပုၢ်ဝဲၢ်နီၤ ခါခါဒီးပဘျၢခီပတၢ်သူထံဝံၤလံနီၤ ဃုမိၢ်နီၤ, ပကဒိးဟီၣ်ကဒါဒီးလီၤ ဒီပုၢ်ဝဲၢ်နီၤ ပကချီက့ၤလၢပဘီၣ်နီၤ, မ့ၢ်, ဘီၣ်တဘၣ်ဖၢလီၤဆိမး က့ၤကိၢ်ဒီးဘၣ်ဖၢတၢ်လီၢ်ခံကဲးနီၤ ဃုမိၢ်နီၤ, မ့ၢ်, က့ၤကိၢ်ဒီးန့ၣ် အဝဲ, အဘဲချ့လီၤမး, ပမီၢ်အံၤနီၤ ဃုမိၢ်နီၤ, မ့ၢ်, ဝဲဒုးဝံၤဝံၤလီၤဆိကမိၣ်ဒီး, မ့ၢ်ညါဒုး အီၣ်ဘၣ်ဘီၣ်တၢတၢလီၤယၤ ဃုမိၢ်, တၢတၢ, နၤဒီးယၤဒုး, မ့ၢ်, ဘၣ်ဒီးဃုအီၣ်ဘီၣ်နီတမံၤဒီး ပလဲၤဃုအီၣ်တခီတထီၣ်ဒီးဝဲဒၣ်, ပလဲၤတၢ်ဆိကလၢၤဘၣ်ဒီးနီၤ, မ့ၢ်, ဒီပုၢ်ဝဲၢ်, ဖၢလီၤဘီၣ်လံနီၤ, ပကဃ့ဘီၣ်နီတပျၢ်ဖိနီၤ ဃုမိၢ်နီၤ, မ့ၢ်, ဘီၣ်န့ၣ် ပှၤတဖၢလီၤကယီ, ဖၢလီၤကယီနၤဆိပတဲဒၣ်, တလိၣ်ကယီဘၣ်နီၤ, မ့ၢ်, ကဲဒီပုၢ်ဝဲၢ်, အဝဲဒီးခီနီၤကၠိဖိနီၤ ဒီပုၢ်ဝဲၢ်, ဒီးပဘီၣ်မ့ၢ်ကလၤထီၣ်မး ပကဖၢလီၤက့ၤကိၢ်ဒီးနီၤ, ကဲဒီပုၢ်ဝဲၢ်နီၤ လဲၤဒဲးအီၣ်တၢ်ဒိးမုၢ်ကီးနီၤ ဖဲဆီထီၣ်ဘီၣ်ဆၢကတီၢ်ခါနီၤ ဃုမိၢ်နီၤ, မ့ၢ်, ဖးခဲဒီး, ဖးခဲဒီး, ဘီၣ်ဘီၣ်သးအီၣ်ဝဲဒၣ်နီၤ, မ့ၢ်, ခုဘၣ်ဒ်လဲၤဃုကဲလီၤ လၢခုမိၢ်မ့ၢ်သးအီၣ်ခုပၢ်မးန့ၣ်လီၤမးနီၤ, မ့ၢ်သးအီၣ်လၢတၢ်အီၣ်ဝံၣ်လၢဃၣ်ဃၢၤဒီးဃုအီၣ်တဘၣ်ဘၣ်နီၤ ဃုမိၢ်နီၤ, မ့ၢ်တၢ်အီၣ်လၢခ့ဒိၣ်ပှၢ်ပူၤဒီးဃုအီၣ်ဘၣ်ညီကဲးနီၤ, မ့ၢ်, ဝံၤလံနီၤ, ဝံၤဝံၤ, ပကိးဘီၣ်မံၤလံဒီပုၢ်ဝဲၢ်နီၤ, နခုမိၢ်အိးထီၣ်ကွၢ်နီတထံၣ်ဘၣ်နီၤ ခုမိၢ်တဲဒၣ်, မၤက့ၤအီၣ်ခံဂၤန့ၣ်ဒီး တအိးထီၣ်ကွၢ်နီတထံၣ်, ထံဆးဒီးခုမိၢ် ဘၣ်ဘီၣ်ထီၣ်ထံကဲးဒီးထံကဲးပ့ဒီး, ဖဲလီၤအံသၣ်တပှၢ်ဆၢလီၤနီၤ, မ့ၢ်, မၤအါထီၣ်ထံကဲးယၤခုမိၢ်, မၤယၤခုဘၣ်, ထံကဲးပ့ဒီး, မ့ၢ်, အီၣ်ဘျဲဘၣ်, မ့ၢ်နီၤ, မ့ၢ်, မ့ၢ်ကန့ၣ်အီၣ်ဘျဲဝဲလဲၣ်, မ့ၢ်, ဘၣ်ခါဖိခံဖျၢၣ်အီၣ်တၢ်ဘျဲဘၣ်, ပနၢ်, ပနၢ်, ပနၢ်လီၤတံၢ်ကျး, ပနၢ်ခံဒုးတမ့ၢ်ပနၢ်ဖိသၣ် ပနၢ်ပှၢ်သံ, မ့ၢ်ဒီးခုဘၣ် ကဲဒၣ်ဖီဆၢကဲးနီၤ, မ့ၢ်, မ့ၢ်ဒီးခုဘၣ်, ခံကလၤအီၣ်ကြီကြီဒီး ယနၢ်ဟူကလၤတၢ်မ့ၢ်တၢ်ယအုၣ်ထီၣ်ကွၢ်ဘၣ်မး, ဆူၣ်ထီၣ်အခံန့ၣ်လီၤ. ထံဆၢမၤမုာ်ခုမိၢ်, ပလဲၤပကယါကွၢ်ဒ်နီၤ မ့ၢ်ကန့ၣ်န့ၣ် ဝံၤအခုဘၣ်, အတံၢ်ကျး, ဝံၤတံၢ်, တၢ်မ့ၢ်အကဲမ့ၢ်တဃံ, ဖဲလီၤတၢ်ဒိးလီၤနီၤ ခုမိၢ်နီၤ, ဖဲယၤခုဘၣ်, မံထီၣ်လံမ့ၢ်အဘီ, မံလံ, မ့ၢ်, ဖဲကွဲဒီးခုမိၢ်, ဆၢတပှၢ်တၢၢ်လီၤ, ပကံကူဒိးနီၤတဝဲ, ကံကူဒိးန့ၢ်အီၣ်ဘၣ် တအီၣ်ဖိ, ချီတဘီဒီးအီၣ်, မ့ၢ်, ထံဆၢမး, ထံဆၢနီၤ, ပၢ်တကံကူဒိးဒီးနမူယဲဒီးဝဲလၢကစၢ်ကျီန့ၣ်, နမူလၢကစၢ်ကျီလီၤမး, မ့ၢ်, ထံဆးလီၤယၤခုမိၢ်, ကဲပကမၤဘဲးဆိပကံကူဒိးတကဲးနီၤတဝဲနီၤ, ဝံၤမးပကကၠီလီၤနီၤ, ကဲဒီပုၢ်ဝဲၢ်နီၤ ခါခါဒီးပတၢ်သူထံတမံၤလံနီၤ ခုမိၢ်နီၤ, ကံကူဒိးဘျ့လံနီၤ, ဘၣ်လံနီၤ ခုမိၢ်နီၤ ပကကၠီလီၤလီၤနီၤ ခုမိၢ်နီၤ, ကဲဒီပုၢ်ဝဲၢ်ပကကၠီလီၤပ, ဘီၣ်ဒီးပကံကူဒိးဟီနီၤ, ကၠီလီၤဘျီဒီး ပခၢသုးအီၤပတၢ်ခးဒီး မ့ၢ် ပကခၢသုးအီၤတၢ်ခးဒီးဝံၤမး ပကခၢသုးအီၤက့ၤလၢ ဖးခဲဒီး ဖးခဲဒီးနီၤ. မ့ၢ် ကဲ ပဘျၢခီဆိန့ၣ်နီၤ ဒီပုၢ်ဝဲၢ်နီၤ. မ့ၢ် ကဲ ဒီပုၢ်ဝဲၢ်နီၤ ပဘျၢခီဝံၤ ပဘီဒီးကံၤကိၢ်ဒီးဝံၤလံနီၤ ခီမနီၤ. မ့ၢ် ပကဒိးဟီက့ၤလၢပ တၢ်ခးဒီးနီၤ. မ့ၢ် တၢ်ခးဒီးပကမၤတသိတစဲးနီၤ ခီမနီၤ. မ့ၢ် သိဒီးအံသၣ်ဒီးတၢ်ဖီဆၢကဘၣ် မၤတအံသၣ်တစဲးနီၤ. မ့ၢ် ယအိၣ်ဘံၣ်ဒိၣ်မး အိၣ်ဒီးတၢ်ဖီဆၢ မ့ၢ် သိစဲးဖိ ဘၣ်သ့ၣ်ဃၢၤဒီး ဘၣ်သ့ၣ်ဃၢၤလၢၤဝဲလဲၣ် လၢသ့ၣ်ဃၢၤလၢၤဘၣ် ခီမီဝံၤလံ. ထံသူမွဲကျိန့ၣ် တၢ်ဂ့ၢ်လၢမ့ၢ်တၢ်ကၠီလၢထံလီၤ ခီမီ. လၢညါခါပဒိၣ်ထီၣ် လၢညါခါ ပၢ်ပၢ်ဟးအီဝဲထံသူမွဲကျိမးမးဒီး ပဒိၣ်ထီၣ်က့ၤရၣ်ဒီး အမ့ၢ်က့ၤဘၣ် အီ မ့ၢ်န့ၣ်အီ ထံသူမွဲကျိန့ၣ်ဒိၣ်ထီၣ်က့ၤဧါ. တၢ်ထံသူမွဲကျိန့ၣ်အီအါန့ၣ် ဒိၣ်ထီၣ်ဒီးတဂ့ၤန့ၣ် သးတဂ့ၤလီၤ. ဖိလၢဝဲ ယဒိၣ်တၢ်လၢ တအီဘၣ်ထံသူမွဲကျိနီတဘျီဒီး နအီဘၣ်ထံလၢမ့ၢ်ကျိကျိဘျီတၢ် နဟးဝါလၢလၢထီၣ်ထံဒီး နအီဘျီသးထီၣ်ထီၣ် လီၤလၢအဝဲန့ၣ် မ့ၢ်က့ နတဲ နကတဲသးတဂ့ၤဘၣ်မ့ၢ်ဧါ. တဲသးဂ့ၤဘၣ်နီၤ ထံၣ်အနၤ သးဂ့ၤကတၢၢ် ဒိၣ်တၢ်ဂ့ၤကတၢၢ်. ကဲပကကးဘၢဆိဒ်နီၤ ခီမနီၤ. ဘျီဒီးပကခၢၣ်သွံတၢ်က့ၤလၢပဖးခဲဒီး ပကပ့ၢ်ဝံၤဆိဖးခဲဒီးဒ်ဒီပုၢ်ဝဲၢ်နီၤ ခိးနီၢ်ကၠိဖိနီၤ. ကဲဒီပုၢ်ဝဲၢ်နီၤ ခါခါဒီးပတၢ်ခးဒီးဘဲလံနီၤ ခီမနီၤ. ပကဘျၢခီလီၤနီၤ ဒီပုၢ်ဝဲၢ်. တၢ်ခးဒီးခၢၣ်သွံနီၤ ဒီပုၢ်ဝဲၢ်. ဝံၤဝံၤလီၤ. မ့ၢ် ကမၤဖးခဲဒီးဖဲလီၤလီၤယၤ. ဝံၤဝံၤလံ. ကၠီလီၤမး ဘၣ်ဘၣ်ကၠီလီၤ. ကတၢ်မၤ ပ့ၢ်ဘၣ်ဒီပုၢ်ဝဲၢ် ပကကၠီလီၤညီလီၤ. ဝဲသွံလီၤတမ့ၢ်တၢ်ဖိသၣ်ဒီး သွံလီၤ ဆါဝဲယါ ကဘၣ်ယဘၣ်သးနံၤယဲ. မ့ၢ်သးနံၤကဲလၢ အံၤကီၢ်ခါလီၤ. အဘၣ်တဂ့ၤဒီးကဘၣ် ပပပပပ တၢ်ကသွံထီၣ်ဒီးနတုၤန့ၣ် အကိၢ်မး မၤတဂ့ၤ မၤဒီးလၢလၢဖီလာ်ကိၢ်လိာ်ဒီး ဒ်သိးဘံၣ်အိၣ်ဟဲကဲထီၣ်ယၤန့ၣ် လီၤတံၢ်ကျါလီၤနီၤ. လီၤတံၢ်ကျါ တၢ်ဒီး ဝံၤဝံၤလီၤဒီပုၢ်ဝဲၢ် တၢ်ဒီးနၢနၢက လီၤ နၢနၢလီၤဒီပုၢ်ဝဲၢ်တၢ်ခးဒီး မ့ၢ် ဒီးပကခၢၣ်သွံဒီးဘၣ်တကိးက့ၤလၢပဖးခဲဒီးနီၤ. မ့ၢ် ဒီးပအီၣ်ဘၣ်တကိးမံၤဟီနီၤ. မ့ၢ် လီၤတံၢ်ကျါလီၤနီၤ. လီၤတံၢ်ကျါ ကဲဒီပုၢ်ဝဲၢ်နီၤ ခါခါအံၤဒီး ပမၤလီၤပာ်ဖးခဲဒီးဝံၤလံနီၤ ဒီပုၢ်ဝဲၢ်နီၤ. ယမၤတသိတစဲး အံသၣ်တစဲးဝံၤလံနီၤ. ဖးခဲဒီးလီၤ ဆၢကတီၢ်မုၢ်ကီးန့ၣ်နီၤ ခုမိၢ်ကျဲအီၣ်ပာ်မူကတိၤဝံၤလံဒီပုၢ်ဝဲၢ်နီၤ. န့ၣ်သိအုတိၢ်ဒီးလံနီၤ တၢ်မ့ၢ်ပကျဲအီၣ်ဒၣ်ထံဒီးဝံၤဒိၣ်တစဲး တၢ်ခးဒီးဒီးလၢပဝဲလီၤတကျိးဖးန့ၣ်လီၤဒီပုၢ်ဝဲၢ် တနံၤညါ တၢ်ခးဒီးပှၤပှၤဝံၤဝံၤခးခးလီၤတံၢ်ကျါ ဒီးတၢ်သူထံဖးန့ၣ် ဒီး က့ၤကိၢ်ဒီးလီၤတံၢ်ကျါတနံၤညါ ဖးန့ၣ်လီၤနီၤ. ဖးန့ၣ် ခိးနီၢ်တကၠိဖိနီၤ ဒီပုၢ်ဝဲၢ် တုၤလၢပဖးခဲဒီးမ့ၢ်မံၤမးပအီၣ်ဘၣ်တကိးနီၤ. မ့ၢ် ကဲဒီပုၢ်ဝဲၢ်နီၤ ခါခါဒီးပဖးခဲဒီးဒီးဘဲလံနီၤ ခီမနီၤ. မ့ၢ် ဒီပုၢ်ဝဲၢ် အီၣ်ဘၣ်တကိးမံၤဟီ ဒီပုၢ်ဝဲၢ် ဖးခဲဒီးခၢၣ်သွံဒီပုၢ်ဝဲၢ် ဝံၤဝံၤ ဘီဘီလီၤ ခီမနီၤ. ဝံၤဝံၤဆှၢဆှၢ ပှၤဝဲဒီးပာ်လၢခိလၢဆီခိဘျၢလီၤဘူးလၢၤဘၣ်. မ့ၢ် ကဲ ဒီပုၢ်ဝဲၢ် ပကဘျၢခီလီၤဝံၤဖးခဲဒီးလီၤ ပအီၣ်ဘၣ်တကိးမံၤဟီနီၤ. မ့ၢ် ကဲ ဒီပုၢ်ဝဲၢ်နီၤ ခါဒီးပတ့အီၣ်တ့အီဝံၤလံနီၤ ခီမနီၤ. တၢ်အီၣ်တၢ်အီဒီးတနံၤညါဒီး ဒီပုၢ်ဝဲၢ်ညါတအါဘၣ်နီၤ သ့ၣ်ဒုးဝံၤလီၤတံၢ်ကျါလီၤ ဆိကမိၣ်ဒုးနီၤ. လၢဒီပုၢ်ဝဲၢ်ဒီး အကဲနံၣ်သိအုတိၢ်နီၤ နံၣ်သိအုတိၢ်ဒီးဝံၤဝံၤကဒီးလံနီၤ. တနံၤညါဒ်လဲၣ် ညါဖိကသူနီၤ ဒီပုၢ်ဝဲၢ် ညါဂုၢ်ညါအိၣ်ညါတခီနီၤ ညါဂုၢ်ပၢ်ဘၣ် တဲဒၣ်ကမၣ်စဲး sorry ပအီၣ်ဘၣ်တကိးဒီပုၢ်ဝဲၢ်ဝံၤကတၢၢ် ဘီဒီးကံၤကူၣ်ဒီး ကံၤကူၣ်ဒီးဒီး အိၣ်လၢတၢ်ဖီလာ်အါတကဲးနီၤ. ဘီစးယၤန့ၣ် မၤဖျးလၢဘီနီၤ. တၢ်ခးဒီးခၢၣ်သွံ နီၤ ဒီပုၢ်ဝဲၢ်နီၤ. နဲနဲလၢဒီးအကဲ ဖးခဲဒီးခၢၣ်သွံ နၢနၢလီၤ ဒီပုၢ်ဝဲၢ်တနံၤညါ တၢ်ဒိးတၢ်လၣ်ဒ်နီၤ ခီမနီၤ လီၤတံၢ်ကျါလီၤယၤ ခီမနီၤ. ကဲ ဒီပုၢ်ဝဲၢ်တဲအါလီၤ ပအီၣ်ဘၣ်တကိးဃီ ဒီပုၢ်ဝဲၢ်ဒီးအဂၤဝံၤဒိၣ်ဒိၣ်လီၤယၤနီၤ ခီမနီၤ. တၢ်မ့ၢ်အီၣ်မ့ၢ်လၢမဲာ်ခိၣ်ကၢ်ဒီးကမဲာ်ဃဲတကဲးနီၤ ဒီပုၢ်ဝဲၢ်နီၤ. ကညီဒီးကဲလီၤနီၤ ပှၤဟီၣ်ခိၣ်ဖိဒီး အီၣ်ဘၣ်ဝံၤအီၣ်ဘၣ်ဆၢလီၤ တၢ်ဘျုး အီၣ်ဘၣ်တကိးနီၤ ဒီပုၢ်ဝဲၢ်နီၤ. ဝံၤဝံၤလီၤ နညါနီၢ်ဒိၣ်တဘိလီၤလံ နညါသးခုမးနီၤ ခီမနီၤ. လီၤစၢ်ဘၣ်တအါဘၣ် ဒီပုၢ်ဝဲၢ်နီၤ တၢ်နံၤညါ တဝီမးတဘိခံဘိ တဝီတဘိလီၤ. ဘၣ်ကန့ၣ်အီၣ်ကန့ၣ်လီၤနီၤ ခီမနီၤ. ညါထၢမး ဒီပုၢ်ဝဲၢ် ပှၤအီၣ်ဖျိးသးဖျဲၣ်ဘၣ်ဒိးစဲးနီၤ. Sorry ယအီၣ်က့ၤတၢ်တန့ၢ်လၢၤ မ့ၢ်ကနၣ်လၢမၤန့ၣ်ကဲ ဒီပုၢ်ဝဲၢ် က့ၤကိၢ်ဒီးထံဒီးဘီဒီးဖးန့ၣ်လီၤ ဝံၤတပှၢ် ဆံဆၢမး ပှၤ လဲၤမးဒီပုၢ်ဝဲၢ် နံၣ်သိအုဒီးတၢ်ဒိးတၢ်လၣ် ဒီးညါဖိသူ ဘဲကိးမီ ဘဲကိးမီ ဝံၤကိးမီဒီပုၢ်ဝဲၢ် ဝံၤလီၤတံၢ်ကျါ ပအီၣ်ဘၣ်တကိးဒီပုၢ်ဝဲၢ် ဝဲကၠီပုၢ်ဒ့ ကပုၢ်လီၤဝဲကီးဒီး မုၢ်ဂၤတ့နီၤ အိၣ်ယိၤဘိအီၣ်ဘၣ်တကိးဝံၤမး ဝံၤမး ဝံၣ်မး, နီၣ်ပျၢ်မ့ၢ်ဒီး နီၣ်ပျၢ်ဒီးမ့ၢ်ထိၣ်သီသံကိးပျၢ် ဝံၣ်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  နၢ်မုာ်မးဒီးဝဲ, နီၢ်ခိၣ်မးနီၤ, ဝံၣ်ကိးမီၢ်ဒီးဝဲ. ဆၢမး, တၢ်ဒိးလီၤဃုဘၣ်, ဘၣ်တကိးယမုၢ်ဂၤတ့ ဒီပုၢ်ဒီဝဲၢ်ကိးဂၤ, ဝံၣ်မး ဝံၣ်ကိးမီၢ်, မ့ၢ် ဒီပုၢ်ဝဲၢ်, ဆၢမး, ပှၤဝံၣ်တပှၢ်, ဝံၣ်ထံဆးဒီးဝဲ, လီၤတံၢ်ကျးလီၤ, လီၤတံၢ်ကျး, တၢ်ခါဒိးခါဆိကမိၣ်ကအဲၣ်ဝဲခံကဲဒီးတန့ၣ်, တၢ်ခါဒိးလၢတၢ်ခါဃိဝဲနီၤ, မ့ၢ်ဝဲ, အဂီၢ်ဂီၢ်နီၤ, ဘၣ်တၢ်ကွဲး, ဝံၣ်ကိးမီၢ်ဒီးဝဲ, အဘၣ်တၢတၢလီၤ အဝံၣ်မးဒီးဝဲ, က့ၤကူဒိးနီၤ တၢ်တနံၤညါ အဘၣ်တၢတၢလီၤ, အဘၣ်တကိး, တၢ်ဒိးဒ့အါဒီးအီဒ့ဝံၣ်လီၤဒီးဝဲ, အီဂံၢ်ထီၣ်ဘါထီၣ် ပှၤဒီးဝဲ, တတဲဒ်တဲလီၤဘၣ်ဝဲ, အဆၢမးဘီၣ်ထံး, က့ၤကူဒိး ညါတခီဃီသးက့ၤ, ဝံၣ်ဝံၣ်, အဝဲဒၣ် ဘၣ်ဖဲလီၤစှၤ, ဒီပုၢ်ဝဲၢ်ဟဲထီၣ်တဂၤက့ၤ, လီၤဘၣ်ယၤ, အဝဲပှၤဟဲထီၣ်ကဲလီၤ, ထံၣ်က့ၤလၢမူကီးလံ, တၢ်တဘၣ်ဘၣ်ဘၣ်ဒီး မ့ၢ်လၢမူဝဲဟီနီၤ, မ့ၢ်လၢတံၤဘၢသွါတဂၤ, တဲမၤဟးသးလီၤတဘီလီၤ, အလီၤမးမ့ၢ်ဘၣ်ဝီၤတ့ၢ်လီၤ, တၢ်ဘၣ် 2 ကံလိ အစှၤမ့ၢ်ပျံၤမး, အဘၣ် ညါဝဲသိလၢကနဝီၤတ့ၢ်မ့ၢ်ဘၣ်တီၤဃုမး, အိၣ်နီၤ 2 ကံလိ, တဂၤဘၣ်, ဝံၣ်ကိးမီၢ်ဒီးဝဲ မဲာ်တဃ့, ဝံၣ်ကိးမီၢ်လီၤ, တၢ်ခါဒိးဒီးဝံၣ်တပှၢ်လီၤဒီးဝဲ, ဝံၣ်ဝံၣ်ဘဲဘဲ, ဝံၣ်လီၤတံၢ်ဘဲလီၤတံၢ်လီၤဒီးဝဲဝဲ, ညါအိၣ်နီၤဒီးဝဲ, ညါအိၣ်ပန့ၢ်တဘိလီၤတနံၤညါ ဝံၣ်ကိးမီၢ်, ခုမီၢ်, ဝံၣ်မးလီၤဝဲ, တမ့ၢ်တၢ်ညၣ်ဖိဃံအါတစဲး, အဂီၢ်ဆံးနၤဃုဘၣ်နီၤ, ဝံၣ်မး, နီၢ်ဆံးဒီးဃံအါလီၤ, ဃံအါနၤသ့ၣ်ဃံဝံၣ်မး, ဃံကပၢလၢကၢၢ်, အံၤန့ၣ်ဃုဘၣ်, မ့ၢ်ဘၣ်, အံၤန့ၣ်လဲၤကၠီ ကဲသိးညၣ်ကမၤဖိကျါနီၤ ဒီပုၢ်ဝဲၢ်အံၤ, အဃံအါမးအံၤ နီၢ်ဆံးဆံးကဲ, အီၣ်န့ၢ်လၢကၠီလီၤအဃံကပၢမး, မ့ၢ်တနီၢ်မ့ၢ်ဒိၣ်နအံၤအဃံန့ၢ်ဘၣ်, ဝံၣ်မး ဝံၣ်လီၤတံၢ်ကျါလီၤ အီၣ်ကွံအီၣ်ကွၢ်လီၤခီပူၤတမီၢ်လံဘၣ် မၤတဘၣ်လီၤန့ၢ်မ့ၢ်ဘၣ်, ပၢ်န့ၣ်မ့ၢ်လၢမၤအိၣ်မီန့ၣ်, Sorry, အီၣ်ကွံအီၣ်ကွၢ်အီၣ်ဒွံအီၣ်ဒွးတမီၢ်ကီးလံဒီး, ယနီၢ်လၢမံၤအိၣ်လၢနအိၣ်ဂီၤဒီးကဘၣ်, ဒီးကိးခီကိးခီယပၢ်အိၣ်မီ, အကဲထၢန့ၣ်ဒီး, အဝဲဒၣ်ယကဲ, တၢ်ကတိၤသီဖျၢၣ် ဘျီဒုးပာ်လီၤလၢအပူၤမး, အီၣ်မ့ၢ်မဲာ်ခိၣ်ယၤ, ဘီၣ်ဘီၣ်လီၤ, အပှၢ်သ့ၣ်အဆၢမး တၢ်ဒိးလီၤ. အဆၢ, အဆၢနီၣ်န့ၣ်, တခါဒီး, ဝံၣ်က့လီၤဒီပုၢ်ဝဲၢ်, ဖးန့ၣ်လီၤ. တခါဒီးနဂ့ၤသ့ၣ်မး. ဘီထံဆၢမး, ညၣ်အိၣ်, ဝံၣ်မးဒီပုၢ်ဝဲၢ် တနံၤညါဖးန့ၣ်, ဘီထံဒံးဆၢတပှၢ်လီၤ, ဆၢမး ဝံၣ်မး, ညၣ်ကမၤဖိတၢ်လီၤဒီပုၢ်ဝဲၢ်. တၢ်မ့ၢ်စုလီၤလီၤခဲခီစဲးဘျီဒီး အဝဲဒၣ် သီခါဒီးဖိကထီၣ်လီၤလီၤ, နီၣ်ယိၤခါဒီး, မ့ၢ်, ဝံၣ်မးနီၤ ကူဘၣ်နီၤ, ဝံၣ်လီၤတ့ၢ်, ပှၤဘီခါဆၢလဲၣ်, ဘီဆၢမးက့ၤကိဒီးဆၢလၢယၤတပၢ်လၢၤ, ဆၢပှၢ်တၢၢ်လီၤဝဲ, လၢအီၣ်ဘၣ်ဘီၣ်သီဒီးဟးဆၢမးလီၤဃးဒ်သိးလၢ ဘီၣ်ဘၢခုၣ်နီၤ ကမနီၤ, ဘီၣ်ဘၢခုၣ်န့ၣ်ဆၢမးနီၤ. ဝံၣ်ကီးမီၢ်လၢၤဘၣ်, ကဲ, တၢ်ခးဒီးလံနီၤ, စးဝါမး, တၢ်ခးဒီးလံနီၤ, တၢ်ခးဒီးခၢၣ်သွံဒီး, မ့မ့ၢ်ဖးခဲဒီးဒုးဆၢမး, ဆၢဒိၣ်ပျံၤ. ညၣ်ဖိဝါ, ညၣ်ကမါ, အခါ, ခါဆၢ ခါဆၢ, အကဘၣ်ခးဝဲယၤတၢ်ခါဒီး, ခါလၢဝံၣ်မး. ခဲန့ၣ် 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 အဘၣ်ကဘိ, အဝဲ, နယခါဒီး တခါဒီး, တခါဒီး အဝံၣ်ကီးမ့ၢ်, အဝံၣ်ဘၣ်မ့ၢ်ဖဲ, ပှၤချီဝဲပကိးနီၢ်ကီၢ်လၢသူလၢန့ၣ်, ယတဝံၣ်. နဖိသၣ်ခါမၤပ့ၢ်ဘၣ်နးနး မိၢ်ချီန့ၢ်ပှၤဘျီ မ့ၢ်ဟ့ၣ်အီပှၤဒီး, တၢ်ညၣ်ဂၢၢ်ဘျးပာ်, ဖးန့ၣ်နီၤ, ခးဘၣ်တၢ်, နအီၣ်တဝံၣ်တဝံၣ်ဒီး ပှၤကညီသးအိၣ်ခိးဖးနၤ ဖဲနမဲာ်သၣ်ဘျီ နဘၣ်ယိၣ်လီၤကဲလီၤ, ဖးန့ၣ်လီၤ တၢ်လၢပမိၢ်မံၤ. မ့ၢ်သးနၢဖိတၢ်ဘျါနီၤ, တၢ်လၢကဲတၢ်ဖိ, မံဘၣ်ဘၣ် မိၢ်တမံဘၣ်, မိၢ်မၤတပ့ၢ်ဘၣ်ဖိမံနီၤ ခုမိၢ်နီၤ, ဖိမၤတပ့ၢ်ဘၣ်မိၢ်မံဘၣ်ဘၣ်နီၤ, ဖးဃိးထံလၢလိာ်ဘူၣ် ကီးမီၢ်တဝဲ, ဝံၣ်, ဝံၣ်ဆၢဆၢဘဲဘဲလီၤ လီၤတံၢ်ကျး, ပှၤဘီထံဒုးဆၢပှၢ်တၢၢ်လီၤတဝဲ, ဆၢဖးန့ၣ်န့ၣ်, တံၢ်ကျးကီဘၣ်တကိးတဘၢနီၤ ယိၤဘူးကီးဧါ, ဝံၣ်မး, ဝံၣ်မး. ညါညါဒ်စှၤကဲး, နက့ၤဝံၣ်လီၤတ့ၢ်, ညါထံဒုးလီၤမဲာ်ဒိၣ်နီၤ ခုမိၢ်, နဟါမ့ၢ်ဘၣ်တီၤန့ၣ်ပှၤ, နဃဲကဲလၢၤဘၣ်. တနံၤထံဒုးလီၤ, လၢမူခိၣ်စူၤဒံးဧါ, တၢ်မ့ၢ်တၢ်ချံသးနမၤတပ့ၢ်ဟ့ၣ်ဘၣ်နၤ, ထံဒုးလီၤပှၢ်တၢၢ်ဘျီန့ၣ်, တၢ်ချံဒိၣ်ကဲလီၤတနံၤဘၣ်, အဝဲ, မ့ၢ်လဲၤလီၤဒီးကၠီ ကၠၢ်ခိၣ်န့ၣ်မ့ၢ်အံၤန့ၣ်မ့ၢ်ဖဲကၠၢ်ခိၣ်မး တၢ်မ့ၢ်, လဲၤလီၤတထံၣ်န့ၣ်, ဘၣ်ထံၣ်ဃဲတကဲလဲၣ်ဒီး ကွၢ်နဃဲမ့ၢ်ကဲဒီးနလီၤဒံးဘၣ်ဒံးမး. ဘၣ်သးထံၣ်ကန့ၣ်ဒီးခုဘၣ်. ပှၤဖိညီဘီဒံးဖိကယၤပာ် ဘၣ်ဝဲတထံၣ်န့ၣ် မ့မ့ၢ်နသးပှၤသးပှၢ်တဲတဲဖိတဲမိၢ်ဒံးဘၣ်ဒီး အဝဲတကဆူးတဘ့ၣ်ဖဲန့ၣ်ဃီဒီး ထံဆးလီၤဒီပုၢ်ဝဲၢ်, အဘၣ်တကိးဝံၣ်မး, တၢ်ခါဒီးလၢအဝံၣ်မးဒီပုၢ်ဝဲၢ်, အခီၣ်ဘၣ်ထီ အခိၣ်သၣ်ခံန့ၣ်ဖုၣ်ဖုၣ်လီၤ, ကဲလၢဝံၣ်လီၤ. အဂ့ၢ်တန့ၢ်ဘၣ်. ဝံၣ်ကိးမီၢ်. လီၤတံၢ်လီၤဘၣ်, လီၤတံၢ်ကျး, ကဲဟံၣ်ကဲဘါဂ့ၤမး, မ့ၢ်, အီၣ်ဒုးဂံၢ်ထီၣ်ထံဂီၤလီၤဒီပုၢ်ဝဲၢ်, တၢ်အီၣ်ယဲ, ဂံၢ်ထီၣ်ဒုးစီၤသးကဲ baby ဧၢ, စီၤသးဘၣ်ဒုးမံချံးဘၣ်, ဝံၣ်မးဒီပုၢ်ဝဲၢ်. ပှၤယကွံာ်ကွၢ်ဒီးတဝီဒီးလံနၤယဲ, ပှၤအီၣ်မ့ၢ်မ့ၢ်ဝံၣ်လၢ ကွံာ်ကွၢ်, ဟဲကွံာ်ကွၢ်ပှၤလဲလိာ်လီၤဒီပုၢ်ဝဲၢ်, Sorry, ယဲပှၤကကိးပှၤဒီးဖးကွံာ်ကွၢ်ဒီး ပနီၢ်ဖိသၣ်ခါအီၣ်မ့ၢ်, ပနီၢ်ဖိသၣ်ခါအီၣ်မ့ၢ်တၢ်မ့ၢ်အိၣ်နီတမံၤဘၣ် သးပှၢ်တဲအီၣ်ကွံာ်အီၣ်ကွၢ်ဒၣ်ဝဲယါ, နၢ်ဟူဘၣ်နီတဘျီယါ, နၢ်ဟူဘၣ်ယၤကမၢ်, နၢ်ဟူဘၣ်ဝဲ, အီၣ်ကွံာ်အီၣ်ကွၢ်နီၤ, ဝ့ၢ် တၢ်တဘိတဖၣ်န့ၣ်, ဒီပုၢ်ဝဲၢ် ညါအီၣ်ခါ ညါအီၣ်ခါ, အဝံၣ်ဒိၣ်မး, တၢ်ဘျုး, ဝံၣ်ဒိၣ်ဘၣ်ဟဲအီၣ်နၤ. ညါကဲ, နတံၢ်ကျးလီၤ မ့မ့ၢ်လၢညါဘီဒံးဒီးကၠီတၢ် ညါဖိညါနၢၤနၢၤဒီးဝဲ, ဝံၣ်မး, ဝံၣ်မး, ဝံၣ်ကိးမး, အနီၢ်ဆံးသ့ၣ်ဝံၣ်မးနီၤ ဃုမနီၤ, ထံဆၢမး လီၤစၢ်ဖၠါ, လီၤကျဲ, အဖဲဖဲ, အထီၣ်ဝဲနၢၤဖျါလၢဆိကမိၣ်ညါဖျါ, ဘၣ်လၢသ့ၣ်ကုၢ်ကုၢ်, သးခု, သးခုဝဲ, သးခုဝဲထုးထီၣ်နၢ်ကရံကဒါဟဲထီၣ်ဒီး, ဝဲဒၣ်ညါခွံ, သးခုဝဲညါ, ညါဖိကသူသ့ၣ်အထံဝံၣ်မးဒီးဝဲ ထံဆၢမး, အဝံၣ်လီၤတ့ကျးဒီးဝဲတနံၤညါဖးန့ၣ်, ဖးန့ၣ်, အဘၣ်တကိးဝံၣ်မး, ခါခါဒံးတၢ်အၢခံကွံ ဖးန့ၣ်လီၤ, ထံဝံၣ်မး, ဆံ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 , ဝံၣ်ကိးလိၣ်ဒဲးပြးဒီးဝဲ, တၢ်ခါဒီး, တၢ်ခါဒီးကျး ခိၣ်သၣ်ခံအိၣ်ကဲလီၤ ဒီးဝဲတမ့ၢ်ဖးထီဘၣ်ဝံၣ်မး, လၢဟးကးဖးလဲကျးန့ၣ် ဝံၣ်ကဲဝံၣ်ကဲကဲမး. လီၤယၤ, OK လီၤ. အိၣ်နီၣ်ဒီးဃံဘိ, ဘၣ်နီၢ်ဆါမး, ဝံၣ်မးလီၤဝဲ, ဝံၣ်လီၤတ့ကျးဒီးဝဲ, ဝံၣ်ကိးမီၤ, ဘဲကိးမီၤ, မ့ၢ် ဝံၣ်တပှၢ်တၢၢ်လီၤ ကမနီၤ, ဖးန့ၣ် တံသူတံသးဂ့ၤမး တၢ်အီၣ်ယဲ, ယတၢ်ဒိးတၢ်လၣ်, ညၣ်ဖိတံသးပှၢ်ဂၤယဲဒၣ်. ညၣ်ဖိတၢ်ဒိးတၢ်လၣ်ဝံၣ်မးဒီးဝဲ, မ့ၢ်ညၣ်ဖိန့ၣ်အဝံၣ်မး, မ့ၢ်ပၢ်တၢ်ဒိးတၢ်လၣ်န့ၣ်လီၤခါ, တံသူတံသးကဲးနီၤ. ဝံၣ်ဝံၣ်ဆၢဆၢ ဒီပုၢ်ဝဲၢ်, ဝံၣ်ကိးမီၢ်, တံၢ်ကျါလၢအချုးမး, တံၢ်ကျါ, ဝံၣ်ကိးမီၢ် ဒီပုၢ်ဝဲၢ်. ပှၤထံတစံလၢဘၣ်နီၢ် မုၢ်ဂၤဟဲဝဲဒၣ်မုၢ်ဂၤတဲန့ၢ်အီၤလၢလၢဃါလီၤနီၤ. ပတိၢ်နီၣ်မုၢ်ဂၤဖဲတံၤကွၢ်စၢ်ဟးမးမး ဝဲလၢဃါဘၣ်လီၤဘၣ်. အန့ၣ်ဘိခံဘိစဘၣ်, ဘိခံဘိ, အလဲၤဝဲဖဲလဲၣ်မုၢ်ဂၤ, ဖဲက့ၤတက့ၤလီၤကါ, အမ့ၢ်, အန့ၣ်အလၢ ညၣ်ဖၢ, ညၣ်ဒိၣ်တၢ်ဂ့ၤလၢန့ၣ်, ညၣ်ဖၢန့ၣ်, အညၣ်ကံၣ်ကံၣ်န့ၣ်. ဟးဒီးမၤက့ၤကန့ၣ်မုၢ်မးနီၤ ကမနီၤ, ကၠီလီၤစၢ်နီၤ. ကီနမ့ၢ်အိၣ် နမ့ၢ်သးပှၢ်ကပီၤက့ၤဒ်သိး မုၢ်ဂၤတက့ၢ်ယၤ, ပီၤဝဲနီၤ. ကအိၣ်ဒီးနလံၤဘျီ နအိၣ်ဒီးနလံၤလၢလိာ်ပ့ၤဒ်မၤပ့ၢ်ဝဲ, အိၣ်ဘၣ်. အိၣ်ဒီးလံၤဘၣ်ဒိတၢ်ဘၣ်ဒီး မ့ၢ်ဝဲန့ၣ်လီၤတံၢ်ကျးနီၤ. ဝံၣ်မးလီၤပၢ်, ဝံၣ်လီၤတံၢ်ကျး, ဝံၣ်ကိးမီၢ်, ကိးမီၢ်လၢပၢ်, တဝံၣ်ဘၣ်ဒ်တအိၣ်နီတမီၢ်ဘၣ်. ဖးက့ၤလီၤလၢတပၢ်, လၢဘျီဟ့ၣ်အီၣ်ကယၤ, ဟ့ၣ်အီၣ်နဘၣ်ပာ်လၢတၢ်က ယဒဲးအီၣ်ဂ့ၤဖးခဲဒီးတစၢ်ဘၣ်ဒီးဝဲ, ခုမိၢ်ဒီး အီၣ်ဖးခဲဒီးဝ့ၢ်တပှၢ်, မ့ၢ်ယဲဒ်တၢ်ခးဒီးလီၤ. ဝံၣ်ကိးမီၢ်, ညၣ်ဖိညၣ်ဆၢမးနီၤ, ဆၢလီၤတံၢ်ကျး, နီၢ်ခုမိၢ်နီၤ, ဖးန့ၣ်လီၤနီၤ, ဆၢလီၤတံၢ်ကျးဆၢဖးန့ၣ်ဒီးပှဲၤ, မ့ၢ်တၢ် ဘၣ်အီၣ်ဘၢဘၢ, ဘၣ်အီၣ်ဘၢဘၢ, အီၣ်ဒ်သိးအီၣ်တၢ်ဒီးအီၣ်တန့ၢ်ဘၣ်, အီၣ်န့ၣ်, န့ၣ်ခဲဒီး တၢ်ဒီး, ဝံၣ်ကိးမီၢ်ဒီးဝဲ, ဝံၣ်မး, ဆၢမး, ဆၢမး, တၢ်သိးက့ၤ, ဝံၣ်ကိးမ့ၢ်လီၤတနံၤညါ, မ့ၢ်, တၢ်ဒီးလၢအပှၢ်ဒိၣ်မး, ပှၢ်ဒိၣ်မ့ၢ်နီၢ်ခုမိၢ်ဒီးအီၣ်တန့ၢ်ဘၣ်မး ဘၣ်ပိာ်ဝဲ တၢ်မ့ၢ်တၢ်အီၣ်ဝံၤဒီပုၢ်ဒီဝဲၢ်, နီၢ်ခုပၢ်ဒီး အီၣ်န့ၢ်မးမးလီၤ. ပီန့ၢ်ဒံးခါဘၣ်အီၤလီၤခုမိၢ်နီၤ, ကဲပသးပှၢ်ဒိၣ်ဟီၣ်ဒိၣ်ဟီၣ်ပီန့ၢ်လၢၤကဲဘၣ်. ခဲနုာ် ခဲနုာ်, အီၣ်ကရီဘၣ်ဒီး, အီၣ်ဃုာ်တၢ်ထံဝၣ်လၢခီပူၤန့ၣ်, ခံနံၣ်ခံနံၣ် အီၣ်ဘၣ်တၢ်ဝံၣ်, တဲလီၤလၢယသးပ့ၤနီၣ်နၤဒီး, တဂၤတလိၣ်လီၤပဲနီၤ, ကွၢ်, ယဆိကမိၣ်ဒ်အီၣ်ဆၢကလုာ်ဘၣ် နအီၣ်ဆၢကလုာ်ဘၣ်ဒီး, ကဘၣ်ဘၣ်တၢ်ဝံၣ်ယၤဒီး, ယဟ့ၣ်နၤမ့ၢ်နဂီၢ်ဆံး, ဆိကမိၣ်ဒ်ယမိၢ် ဖါတံၢ်ဟ့ၣ်ဒီးအီၣ်ဒီးတၢ်ဒီးဟါ, ဖါတံၢ်မ့ၢ်ဟ့ၣ်ဒီးအီၣ်ဒီးမိၢ်တခိးညၣ်ဝဲ, နထုးလၢယဘၣ်လဲၤလီၤလၢဖါတံၢ်ယီၤ, မ့ၢ်ဒီးကမိၢ်, ဝဲန့ၣ်မ့ၢ်လဲၤလီၤဟံၣ်န့ၣ် ကဲမိၣ်ဆိမး, ကဲမိၣ်ဆိဒီး, မ့ၢ်ဟးလီၤယအီၣ်ကျိလီၤ, နီၢ်ခုပၢ်ဘျီခးကျိဘၣ်ဘၣ်အီၣ်ဘၣ်တၢ်ဖံးညၣ်ဒိၣ်ထီၣ် ဘၣ်, ခးကျိတဘိ နီၢ်ခုမိၢ်, တအီၣ်ဘၣ်တၢ်ဒိၣ်ထီၣ်သ့ၣ် နအီၣ်ဘၣ်ညၣ်ဖိယဲၢ်, အဘၣ်ညါဖိ, အဝဲယဲ တ့ကျါလီၤမ့ၢ်ယၤ, တ့ကျါမ့ၢ်, ဝံၣ်မးဒီးဝဲ, လီၤတ့ကျါလီၤဝဲ, ဒီးဝဲနီၤ, ဝံၣ်တဘၣ်လီၤညါလၢ ဖးန့ၣ်လီၤ, ဝံၣ်န့ၣ်, ညါယၤ, လၢဘျၢနီၤ, အီၣ်ဘၣ်နီတဘျီဘၣ် ညါတဲာ်မး, အီၣ်ဘၣ်အါမးနီၢ်ဖိသၣ်ခါ, ယပၢ်ဒိးကယၤဘၣ်လီၤဒိၣ် ကိးလၢညါပိာ်မုၣ်ပှၢ် ပိာ်မုၣ်ပှၢ်ယဲ ပအီၣ်န့ၣ်ယၤ, ကဲညါပိာ်မုၣ်ပှၢ်န့ၣ်, နမိၢ်ပှၢ်အီၣ်တန့ၢ်ကလီၤ ကဲညါပိာ်မုၣ်ပှၢ်, နအီၣ်ဘၣ်, က့ၤဆဲးလီၤနခါရူယဲတဂ့ၤ, ဒီးခါရူဟံးဘၣ်န့ၣ် အန့ၣ်န့ၣ်, နမၤနအီၣ်ဝဲန့ၣ် က့ၤဆဲးလီၤခါရူဒ်ပှၢ်ကနၣ်တၢ်တကဲလၢၤဘၣ် တၢ်ဃၣ်ဒီးတဖဲ, ဝံၣ်ကိးမီၢ်ဒီးပှဲၤ, ကိးမီၢ်, ဝံၣ်သိဆၢဘဲလီၤ, ပှၤဝံၣ်တပှၢ်, ပတၢ်ခးဒီးဘူးကဝဲဟီလံနီၤ, တကိးသး, ဖီတဲအီၣ်ဝံၣ်မး ဒီးပှဲၤ, ယအီၣ်သ့ဝံၣ်မး, အပၢ်နအဲၣ်မ့ၢ်ဘ့ၣ်ယၤဖုဘၣ်, ဝံၣ်လၢ, တခိၣ်ဒီးပှၤအ့ခရ့ဒီးဖိတဝဲ, ဘၣ်ဒီးလၢ, မူခိၣ်စူၤလီၤသီလံ, မ့ၢ်ဘၣ်, တၢ်ယီၤထီၣ်သီနီၤ, တၢ်ယီၤထီၣ်သီ အသ့နီၤ, မူခိၣ်စူၤဖးဒိၣ်ထံလီၤယူလီၤယွၤသ့ၣ်ချံအိၣ်တီနီၤ, တိၢ်န့ၢ်ဘၣ်, လီၤထူၣ်ဘီတဝဲ, မ့ၢ်ကန့ၣ်ပကညီတၢ်အီၣ်နီၤ, အထူၣ်ဘီဘျီဒီးနီၤဒီး အထူၣ်ဘိန့ၣ်မး ပူၤအနံၣ်သိအုၣ်သိဒီး ဘဲကိးမီၢ်ယၤဘၣ်, ဘဲကိးမီၢ်, ဝံၣ်ပှၢ်, တၢ်သိထံသ့ၣ်ဘဲမးဒီးဝဲတနံၤညါ, လီၤတ့ကျးလီၤ. ညါကမၤခိၣ်သၣ်ခံလဲၤလဲၤလီၤတဝဲ, ညါဆံးကၢနီၣ်န့ၣ်, ဝံၣ်မး, တၢ်ဒီး, မ့ၢ်သးဖဲပစဲး အကဲ, ထံတံလၢပၢ်, ဝီၤတ့ဂ့ၤထံဂီၢ်ထံဒီး, တၢ်ဘၣ်ညါဒီဒူၣ်ဒီး, န့ၣ်ထံ, ယဲလဲၤဝီၤဝီၤ, န့ၢ်တဘိလီၤ, ဖးန့ၢ်လီၤ, ကဲဒီးချံးတဘၣ်ဒီးချံးဒီး, ဘၣ်ဆိၣ်ဂ့ၤဆိၣ်ဝါဒံးမး ညါတဘိ, ဃးဃ့နီၤ, တၢ်မ့ၢ်ဘၣ်မၤလၢကစၢ်ကျီလီၤဘၣ်ဒီး, ပတဲဒၣ်, ကွၢ်လိာ်လီၤသးတဘၣ်ဘၣ်, မ့ၢ်ဒီးဘၣ် ထံဆးဖးန့ၢ်လီၤတဝဲ ဝံၣ်မး, က့ၤကွံဒီးအီၣ်ဘၣ်နီၣ်မး အီၣ်ဘၣ်မီလီၤ ဆၢတပှၢ်တဝဲ, တ့ကး မ့ၢ်နီၢ်ခုမိၢ်က့ၤကွံဒီးဒီး ဖးန့ၢ်လီၤ, မဲာ်တဂ့ၤဘၣ် နအံၣ်တန့ၢ်ဘၣ်, ဖဲနၤတက့ၤနီၤ နီၢ်ခုမိၢ်, ဘၣ်ဒီးနက့ၤလၢ အန့ၢ်ကတၢၢ်ယဲလီၤနီၤ, ဖးသီ, မၤတၢ်လီၤမး, ဖးန့ၢ်လီၤကွဲ လိၣ်လိၣ်ကညါတကဲန့ၣ်ဘၣ်ကသၢလူညါ, တၢ်လူဖျိသၢဘိမး, လၢပှၤကိးညါခိၣ်စီတလိၣ်ဃုမး, ဒီးပနီၢ်ဆံးခါလီၤစၢ်မ့ၢ်ဘၣ်တဝီန့ၣ်, နထံၣ်ဘၣ်နီတဘျီဘၣ် ခုမိၢ်ဒိၣ်တၢ်ဂ့ၤရး တၢ်လၢအကပီၤ အဘူးကလီၤဃာ်ညါတဘိဟီ, တၢ်မ့ၢ်လီၤဃာ်အဖျါကပီၤကပီၤ အသံန့ၣ်, ကဲထံကျိၤကျိၤလၢ အဘျီညါ, အီၣ်မူလၢမဲာ်ကျါကျါန့ၣ်, နထံၣ်နဟုအီၣ်စၢ်န့ၣ်ဘျီမး ဟုအီၣ်ပှၤ, ပကံန့ၣ်န့ၣ်ယါ, ဆ့ဆ့ဖိလီၤ, န့ၣ်ဘၣ်လၢပကံန့ၣ်, အီၣ်သ့ဘၣ်, န့ၣ်န့ၣ်ဘျီ, အနီၢ်မ့ၢ်ဒိၣ်ဖးဒိၣ်ညါခုမး, နအီၣ်သ့, ဝံၣ်မး, တ့ကျးလီၤတဝဲ, ဖးန့ၣ် ဝံၣ်ကိးမီၢ်, ဝံၣ်ကိးမီၢ်, တၢ်ဝံၣ်မးမးဘီၣ်ထီၣ်လဲၣ်နီၤ ခမနီၤ. တၢ်ဝံၣ်န့ၣ် ဂ့ၤဆူၣ်ဘၣ်. အမ့ၢ်ဝဲနီၤ. ဂ့ၤဘၣ်ဆူၣ်. ယီၤသ့ထူၣ်တဂၤသ့ၣ်န့ၣ်လီၤ န့ၣ်မး. တၢ်ဒိးန့ၣ် ဂ့ၤဘၣ်ဆူၣ်နီၤ. နဂ့ၤဘၣ်ဆူၣ်ဒီး ခမီ. နဂ့ၤဆူၣ်ဘၣ်တဲလီၤ. အီၣ်တၢ်ခါဒီးဘျီ အီၣ်တၢ်ဃိးထံလီၤပူၤ ဆၢကွ့နီတကဘၣ်နီၤ. တၢ်ခါဒီးအခါန့ၣ် ခါဆၢ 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 ဆၢဒိၣ်ပျံၤ. အဆၢဒိၣ်ပျံၤ. အီၣ်တၢ်ဃိးထံဘျီ ဆၢဒိၣ်မးနီၤ. ဝံၣ်ကိးမီၤတဖဲ ထီၣ်ပှၢ်သီလၢညါန့ၣ် ဒီပုၢ်ဝဲၢ်, ယလဲၤလၢထံခံန့ၣ် နီၢ်ခုမိၢ်န့ၣ် လၢဝံၤဘုန့ၣ် တဘူၣ်ဘၣ်နီၤ ဘၣ်လဲၤတၢ်န့ၣ် အဝဲ လၢမုၢ်မုၢ်ဒဲးန့ၣ် နီၢ်ခုမိၢ်ဟဲက့ၤဝံၤဘုတတဲတဂၤန့ၣ် ပြူလီၤမၢ်ပံာ် အမုၢ်ဂၤမုၢ်ဝံၤအခံတဲ အတံၤဝံၤခံတဲ အပၢ်ဝံၤခံတဲ မိၢ်ဝံၤခံတဲ ယဲပဟ့ၣ်ဝံၤယၤတဲ ယဟဲက့ၤဝံၤဝံၤဝံၤ ကိာ်ဘိလဲၣ်ယဲ ကိာ်ဘိဆါတကဲ မုၢ်ဂၤမုၢ်ကဲအိၣ်ခိး မုၢ်ဂၤမုၢ်ဝံၤဘၣ်ဘုခံတဲ မုၢ်ဂၤမုၢ်ဝံၤလၢဟီန့ၣ်ယၤ ကက့ၤတၢ်လီၢ်လီၤယဲ ယဘျဲတကဲ လီၤဂာ်ဒ်သိးနဝံၤညီနုၢ်ဘၣ်ဘၣ် ယက့ၤတုၤဒ်ကိာ်ဘိဘိ ဆိကမိၣ်သးလၢကါဃီ ဆိကမိၣ်သးသံဧါ အဲၣ်မၤဘူၣ်တဘူၣ်လၢၤဘၣ်ဟီလၢ ဝံၤတၢ်ဒ် ဘၣ်လၢဘုအီၣ်ဘုယံၤမးနီၤ ခုမနီၤ ယံၤမးလူထံခံ တၢ်ခးဘျီတၢ်ညီဟီလံ နထံခံနာ်က့ၤတဲဘၣ်လဲၤဒိးဒီးမီၤပူၤဘူးကတုၤလၢဒဲးဟီဒီးဝဲ တၢ်ညီနီၤ ခုမနီၤ လၢညါတၢ် ဒီးမီၤပူၤတဲတဂ့ၤ ပှ့ၤတန့ၢ်က့နီၤ မ့ၢ်လံ ပှ့ၤလၢယီၢ်မးတန့ၢ်ဘၣ်ကဘၣ် နီၢ်ဖိဘၢအီၣ်သွၣ်န့ၣ် ဘၣ်ဝံၤသွၣ် ဟီဒုတဃာ်တဃာ်န့ၣ် 20 န့ၣ် ဖးထီယဲၢ် နီၢ်ဆံးယၤန့ၣ်နဝံၤဃၢယဲၢ် တၢ်လၢညါတခါထံထံအီၤ ထံပိဘျဲၣ်ဘၣ်ပိညါဒီး နၤချ့အီၤ စးသွၣ် ပျံၤပျးဒီးပာ်မဲာ် ဖးန့ၣ်လီၤနီၤ ဖးန့ၣ် ပှၤကျါန့ၣ် မ့ၢ်ထံၣ်တၢ်ဘျီကၠီတၢ်ဒီး မ့ၢ်ဒီး အဟံးအီၤ ဘၣ် နထိၣ်ဖျါသးဘူၣ်ဘၣ် နထိၣ်ဖျါသး မ့ၢ်ဖီၣ်နၤဒ် မ့ၢ်ပ့ဝဲလဲၣ် ဘၣ်သွၣ်နၤကဲဖှ့န့ၣ် တၢ်ဃံလဲၤလဲၤလၢ ဝံမးနပၢ် ဝံကီးမး ပတဲသးလၢနအီၣ်ခွါခွါ ညၣ်ဃံလီၤဘျဲးအါမး မ့ၢ် ညၣ်ဃံမနုၤလၢပှ့ၤလံကံဘၣ်ယၤသးဒ် ဝံဝံဒီးလၢလၢလီၤဘၣ် ကဘၣ်နီၤ ဝံဝံဒီးလၢဝံလီၤတ့ကျးဒီးဝဲဖးန့ၢ်တနံၤညါ ကးကး ဝံဝံဒီးကးကးလၢလၢ ညၣ်ဃံပှ့ၤနီၤ ညၣ်ဃံသ့ၣ်ညါဘၣ်လီၤဘျဲးလီၤ အံၣ်ဘၣ်ထံအီၤပှ့ၤလံကံ ယအီၣ်ညၣ်ကမၤကျါအံၣ်ပျဲးပျဲးလီၤ နအံၣ်တန့ၢ်ဒီး ဆၢမး ပၢ်အီၣ်ဆၢလီၤ ကိာ်ပူၤလၢတၢ်လီၢ်ခံ ဆၢဘၣ်ဒိၣ် ဆၢမး ကဒွံးဒီးကပၤန့ၣ်နီၤ ဝံမး ဝံဖးန့ၣ်လီၤ ဝံဖးန့ၣ် တ့ကျး ပကဲဒီးကၢသွံကျါနၤ တၢ်သူထံဒုးကျါနၤဒီးဝဲနီၤ ဝဲဒုး မ့ၢ်သိအုၣ်ထံဒုးကျါနၤ ပှၤတဂၤဒွံးတပှၢ်လီၤ ဒွံးတပှၢ်နီၤ ဝံဒိၣ်မး ဝံဒိၣ်ဧါ ဝံဒိၣ်မး ကဘိးကဘီန့ၣ်စိမး မ့ၢ်ယဲ ဘၣ်ဒ်သးတဖီဆၢနီၤ, ဘၣ်ပှ့ၤအီၤကဲနီၤ. နီၢ်ဖိသၣ်ခါပလဲၤလၢဒဲမး အံသၣ်တအိၣ်ဝဲ, အံသၣ်တအိၣ်ဘၣ် ပာ်ဖီထီၣ်ဘီၣ်ဒံးအီၤဃီန့ၣ်, ယတခွါဘၣ်ကၠီတုၤဒံးအီၤ, ထံဘီလီၤယါယဲလီၤပှၤန့ၣ်, ယါဝဲခံမီၤသၢမီၤလီၤနၤ, ခါတပ့ၢ်ဘၣ်နၤ, အံသၣ်တပာ်ဘၣ်ယၤန့ၣ်, အတလဲၤဘၣ်နီၤ. ဝံၤဘၣ်. တၢ်ဖီဆၢတပာ်ဘၣ်နီၤဝံၤဒံး, အံသၣ်တပာ်ဘၣ်လီၤတလဲၤဒီးဝဲ. မ့ၢ်ကဘၣ်, လဲၤပျီဒီးဝဲ, တၢ်အီၣ်ဝံၤမးတနံၤ, ဝဲတၢ်အီၣ်တနံၤညါဖးန့ၣ်, ဝံၤဝံၤကးကးဝဲ, ကဲဂံၢ်ကဲဘါနီၤ ခမနီၤ. တ့သူၣ်တ့သးကဲဂံၢ်ကဲဘါ, အီၣ်ဘျီဂံၢ်ထီၣ်ဒီးလံ. စီၣ်သးကဲကဲဂံၢ်မ့ၢ်ထီၣ်, ပှၤနစီၣ်သးဘၣ်လၢမံတချုးဘၣ်. လၢက့ၤလံသုတိၢ်ကဒီးမံတချုး, မ့မ့ၢ်တၢ်ဆံၣ်ဒီးမံတချုးအါဘၣ်. ဝံၤမး. ကျါနးဒီးဝဲ, ဘီအီၣ်ဃိးထံဒီးက့ၤကိၢ်ဒီး, အဝဲဒၣ်တၢ်ခးဒီးခဲသွံ, ဒီးတၢ်အီၣ်ဒီးတနံၤညါဒီး, ဃုတဘၣ်နီတခါလၢၤဘၣ်, ကျါနးကျါဃ့နီၤ, ဝံၤလီၤတ့ကျးနီၤ, ဝံၤလီၤတ့ကျး. ကဲဒီပုၢ်ဝဲၢ်နီၤ, တနံၤညါဒီးဃုအီၣ်ဃုအီဒီးအီၣ်အီၣ်ဝံၤမးနီၤ, ဒီးအီၣ်ဝံၤလံနီၤ, ဒီးပကမၤကတၢၢ်ကနီၤ, ဒီးပစံးဘျုးပဒီပုၢ်ဝဲၢ်ကိးဂၤဒဲး, ဒီးကွၢ်တၢ်ဂီၤမူဟ့ၣ်ဂံၢ်ဘါပှၤနီၤ, တၢ်ဘျုးဖးဒိၣ်ကိးဂၤဒဲး, မ့ၢ်သ့ဘၣ်ဆီၣ်ဒီးပှၤကမုၢ်ခိၣ်နီတစဲးဒီးပှဲၤနီၤ, ကိး like ကိး share န့ၣ် မူတကိးကွၢ်လၢ subscribe န့ၣ်ပှၤနီတစဲး, ကဲပတိၢ်လီၤဒီးသးလၢခံတဘျီဒီး တၢ်ဘျုးဖးဒိၣ် ဆိၣ်ချ့ကိးဂၤဒဲး, สวัสดีค่ะ.